ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, နီၢ်ဒီပုၢ်ဒီဝဲၢ် နီၢ်ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်ညါဒ်န့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး Swa Karen Story Book န့ၣ်, အဃိန့ၣ်ဒီးတကတီၢ်ညါဒ်န့ၣ် ယဟဲက့ၤန့ၣ်ဒီး ယကတဲပျးန့ၢ်ကဒီးသုပူဖိလၢအသီတဖျၢၣ်. ပူဖိတဖျၢၣ်အံၤန့ၣ် အကဲဝဲဒၣ်မိၢ်ဆိလီၤ. ယဆိကမိၣ်သးလၢယကတဲန့ၢ်သု ဘၣ်ဃးလၢဖိၣ်ဃဲစီၤပၤသ့ၣ်, ဘၣ်ဆၣ်နာ်က့န့ၣ်ဒီး မ့မ့ၢ်လၢယၤတဂၤခီဒီး ယစဲးလၢမိၢ်ဆိ, အဃိန့ၣ်ဒီး ယဃုထၢယဲလၢမိၢ်ဆိတဖျၢၣ်, ဒီးမိၢ်ဆိတဖျၢၣ်အံၤန့ၣ်န့ၣ် ကဲဝဲဒၣ်မိၢ်ဆိဒီးသကိးသၢဂၤ အဂ့ၢ်အကျိၤ, ဒီးကလဲၤတိၢ်နီၣ်ကိးဂၤဒၣ်ဒီးတၢ်သူ, မိၢ်ဆိတၢ်သူပှၤလၢညါလၢပျၢၤတကျါန့ၣ်သု. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်နီၤ, ဒီးပကလဲၤလၢမိၢ်ဆိသၢဂၤအဂ့ၢ်အကျိၤန့ၣ်လီၤ. ကဲနၤ တၢ်တဲဝဲလၢညါလၢပျၢၤတဘျီ, တၢ်တဲဝဲပှၤတဝီဖိဝဲတဖျၢၣ်, တဝီဖိတဖျၢၣ်န့ၣ်န့ၣ် ဟံၣ်ခိၣ်န့ၣ် ကဘၣ်ဖဲဖျၢၣ် 10 တဖျၢၣ်ဖဲန့ၣ်လီၤ. အဃိန့ၣ်ဒီး ပှၤဒူဖိတဝီဖိဖဲန့ၣ်သ့ၣ်တဖၣ်န့ၣ်ဒုး တၢ်တဲဝဲအိၣ်ဝဲဒၣ်လၢအံၤတဒၢး လၢန့ၣ်တဒၢး လၢအံၤတဒၢး လၢန့ၣ်တဒၢးလီၤ. ဒီးတဖျၢၣ်ဒီးတဖျၢၣ်န့ၣ် တမ့ၢ်လၢကတံာ်တံာ်ကတူၢ်တူၢ်လိာ်သးဘၣ်. အဘၢၣ်စၢၤအိၣ်တစဲးဖိတစဲးဖိ ဘၣ်ဖျၢၣ်ဖျၢၣ်န့ၣ် နဘၣ်လဲၤ 4 မံးနံး 5 မံးနံး, ဘၣ်ဖျၢၣ်ဖျၢၣ်န့ၣ် နဘၣ်လဲၤအိၣ်တစဲးဖိညါ. အဃိန့ၣ်ဒီး သုသ့ၣ်အိၣ်ဝဲတၢ်လီၢ်တကွဲးန့ၣ်လီၤ. ကဲဝဲဒၣ်ထံဆှံနိဆှံ ထံဂ့ၢ်နိဂ့ၢ်လီၤ. ဒီးလၢပှၤတဝီဖိတဖျၢၣ်န့ၣ်အပူၤန့ၣ်ဒီး မ့ၢ်ဘၣ်ဃးကဒီးလၢပှၤကူပှၤကညီ မ့ၢ်ဘၣ်ဃးကဒီးလၢတၢ်လုၢ်လီၢ်နီၢ်ခိသးသမူန့ၣ် ပှၤထူစံာ်လိာ်ပှဲၤဒ်တအိၣ်ဘၣ်. အိၣ်အါဒၣ်လၢပှၤဖဲးအီၣ်ခုးဖဲးအီၣ်သံး, ပှၤဟးလၢခူပူၤပှၢ်ပူၤ ပှၤဃုအီၣ်ဃုအီၣ်မၤဒ့ၣ်ဖိညၣ်ဖိ, ဟးအီၣ်ခူအီၣ်ပှၢ်အိၣ်တၢ်သ့ၣ်တဖၣ်န့ၣ်လီၤ. ဒီးတၢ်တဲဝဲလၢတဝီဖိတဖျၢၣ်အံၤန့ၣ်လၢ တဝီခံလီၤ လၢတဝီစၢၤထံတခီန့ၣ်သု, အအိၣ်ဝဲဒၣ်ဒီးပှၤဟံၣ်ဖိဃီဖိသၢဒၢး တဲဝဲဒၣ်. ပှၤဟံၣ်ဖိဃီဖိသၢဒၢးန့ၣ်န့ၣ် အသုသ့ၣ်န့ၣ် အဒၢးန့ၣ်ဘူးလိာ်သးလီၤ. တဂၤဒီးတဂၤန့ၣ်န့ၣ် အဒၢးန့ၣ်ဘူးလိာ်သးလီၤ. မ့ၢ်ကိးကၠိလိာ်သးဒီးဟူလီၤ. အဃိန့ၣ်ဒီး ပှၤသၢဂၤန့ၣ်န့ၣ် အအိၣ်ဝဲဒၣ်ဒီးဟံၣ်ဖိဃီဖိဒီးအဖိအမါ, အဃိန့ၣ်လၢတတၢတဒၢးန့ၣ် ဘၣ်တၢ်ကိးမံၤလၢ မိၢ်ဆိဖါက့ညၣ်, မိၢ်ဆိဖါက့ညၣ်. အဝဲတၢ်လၢမိၢ်ဆိဖါက့ညၣ်တဂၤန့ၣ်န့ၣ် ပကတဲလဲၣ်, အဝဲပှၤတဂၤအံၤလၢတဝီဒီတဖျၢၣ်ညါအပူၤန့ၣ် ပှၤသ့ၣ်ညါအဝဲလၢအကျၢၤတၢ်အူတၢ်ပီနၤဧၢ, ကျၢၤတၢ်အူတၢ်ပီဒ်မ့ၢ်လဲၤမၤလိဝဲဖဲလဲၣ် လဲၤမၤလိဝဲဖဲလဲၣ်ဒီး ပှၤတတဲဝဲဆံးဘၣ်. ပှၤတဲဝဲလၢအကျၢၤတၢ်အူတၢ်ပီဒီးကျၢၤတၢ်အူတၢ်ပီလီၤ. မ့မ့ၢ်လၢကသံၣ်ပံကသံၣ်ကျၢၤဒ်မ့ၢ်အိၣ်တအိၣ်သ့ၣ်ညါက့ဘၣ်. ဘၣ်ဆၣ်နာ်က့ မ့မ့ၢ်လၢတၢ်အူတၢ်ပီန့ၣ် ပှၤကျၢၤဝဲကနးထီၣ်ဘးနၤ လၢ ဖါက့ညၣ်, မိၢ်ဆိဖါက့ညၣ် အတကိးခွါန့ၣ် အိၣ်ဝဲဒၣ်ခံဂၤဖဲန့ၣ် အဒၢးဘူးလိာ်သးန့ၣ်, အဝဲတဂၤန့ၣ် ပှၤကိးမံၤလၢဖါတနၢ်, ဒီးတၢ်လၢမိၢ်ဆိဖါတနၢ်တဂၤန့ၣ်န့ၣ် ပကတဲလဲၣ် ပှၤတဂၤအံၤန့ၣ် အကဲဝဲပှၤကညီလၢ ပကတဲလဲၣ် ဒ့ပီၢ်ကိးမုၣ် ဒ့တနၢ်မုၣ်အဃိန့ၣ်ဒီး ပှၤကိးလၢမိၢ်ဆိဖါတနၢ် မိၢ်ဆိဖါတနၢ်လီၤ. မ့မ့ၢ်လၢ ခံဂၤတဂၤန့ၣ် အကဲဝဲဒၣ်မိၢ်ဆိဖါဘံၣ်ခ့, မိၢ်ဆိဖါဘံၣ်ခ့. အိၣ်ဒီးတၢ်လၢမိၢ်ဆိဖါဘံၣ်ခ့န့ၣ်န့ၣ် ပှၤကမံၤဒီးကစၢ်ဒုးလဲၤလီၤ. ပှၤတဂၤအံၤန့ၣ် ပှၤဘိမုၢ်ထးခိၣ်ဝံၣ်ဒီးက့နၤဧၢ, အဃိန့ၣ်ဒီးပှၤကိးလိာ်ကိးဃီလၢဖါဘံၣ်ခ့လီၤ. အသုသ့ၣ်သၢဂၤန့ၣ်ဟီန့ၣ် ကဲဝဲဒၣ်ဒီတံၤဒီသကိး, အသုသ့ၣ်မ့ၢ်ဟးဃုအီၣ်ဃုအီတၢ်လၢခူပူၤပှၢ်ပူၤန့ၣ် ဟးဝဲတပူၤဃီ ဟးဝဲ မၤမၤယံာ်လီၤ ပှၤသၢဂၤန့ၣ်, ဒီးဖဲးအီၣ်ခုးဖဲးအီၣ်သံးန့ၣ်ဒီး မ့မ့ၢ်ဒ်သိးလၢအဖိခွါ ဖိမုၣ်ဖိခွါသ့ၣ် နမုၣ်ကနီၤဖိသၣ်ခွါန့ၣ် လဲၤဝဲလၢခုးလၢသံးန့ၣ် မ့မ့ၢ်လၢပှၤဒီသကိးသၢဂၤဒုး တလဲၤကြီလၢခုးလၢသံးဘၣ်, အါတက့ၢ်လၢဟးဃုအီၣ်ဃုအီတၢ်လီၤ. တၢ်တဲဝဲမ့မ့ၢ်လၢ မိၢ်ဆိဖါက့ညၣ်န့ၣ် ဖဲန့ၣ်ခါန့ၣ်အသးနံၣ်န့ၣ် ကဘၣ်လၢ 39 နံၣ် နုာ်လီၤလၢနံၣ် 40, ဒီးမ့မ့ၢ်လၢဖါတနၢ်တဂၤန့ၣ် အသးနံၣ်ကဘၣ်ဝဲဖဲ 36, 37, မ့မ့ၢ်လၢဖါဘံၣ်ခ့တဂၤန့ၣ် အသးနံၣ်ကဘၣ်ဖဲ 30 ဘျဲၣ်ဘျဲၣ် 35, ကဲဝဲပုၢ်တဂၤဝဲၢ်တဂၤသ့ၣ်ခဲလၢာ်လီၤ. တဘျီန့ၣ် ပှၤတၢ်တဲဝဲလၢ တဝီဖိအပူၤ တဝီတဖျၢၣ်အံၤအပူၤန့ၣ်လၢ တဝီခိၣ်ထီန့ၣ် နအိၣ်ဒီးပှၤမိၢ်ဆိဖဲန့ၣ်တဂၤက့, မ့မ့ၢ်လၢပှၤမိၢ်ဆိတဂၤဒုး တမ့ၢ်မိၢ်ဆိလၢမံၤဟူသၣ်ဖျါဒ်သိးဒီးပှၤဒီသကိးသၢဂၤန့ၣ်ဘၣ်. အဝဲဒၣ်န့ၣ် ဟးဃုအီၣ်ဃုအီတၢ်ဒ်သိးဆၣ်ဖိကီၢ်ဖိလၢအဆံးသ့ၣ်နီၤ ဒ်သိးလၢလံာ်ဘီသ့ၣ် ထိၣ်ဂံၢ်ဆီမံၤတၢ်တကျါန့ၣ်လီၤ. အဝဲန့ၣ်ဒီးပှၤဘၣ်တနံၤန့ၣ် မိၢ်ဆိတဂၤန့ၣ်န့ၣ် အဝဲလဲၤလၢအခုးနၤ အဝဲလဲၤလၢအခုးလီၤဒုး ပှၤနၤပာ်လီၤဝဲသး တနံၤညါဒုးသးဟဲလၢသးခုးဒုး ပှၤတၢ်ကၢးတၢ်ကျူသးသမၤတၢ်လဲၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤဒီး အဝဲဆိကမိၣ်ကလဲၤဃုအီၣ်ပှၤတၢ်လၢ အခုးလီၢ်ခံပှၢ်တဘ့ၣ်န့ၣ်ထံၣ် ကၠီဒီးပဲပျိဖဲန့ၣ်တကျိး, ကၠီဒီးပဲပျိဖဲန့ၣ်တကျိးလၢအဝဲလဲၤ, အဝဲလဲၤလဲၤလဲၤတၢ်န့ၣ် လဲၤတဂၤလီၤ ပှၤတဂၤန့ၣ် အသးန့ၣ်ပကဘၣ်ဖဲ 32 နံၣ် 33 နံၣ်ဖဲန့ၣ်, အဝဲလဲၤ လဲၤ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 လီၤလဲၤလီၤဝဲတုၤလၢပှၢ်ဖိဖဲန့ၣ်တဘ့ၣ်န့ၣ်, ပှၤဝဲလဲၤတုၤဖဲပှၢ်ဖိဖဲန့ၣ်တဘ့ၣ်န့ၣ် ကဘၣ်ဖဲမုၢ်ထူၣ်ခါ 11 နၣ်ရံၣ်ဘျဲၣ်ဘျဲၣ် 12 နၣ်ရံၣ်ဖဲန့ၣ်, အဝဲလဲၤလီၤတုၤလီၤဒ်ဟးဆှၣ်တၢ်ကစုကစုန့ၣ် ဟးဆှၣ် ဟးဆှၣ်ဆှၣ်တၢ်တဘ့ၣ်အဖိနၤ ပှၤ အဝဲနၢ်ဟူဝဲလၢတၢ်မဲာ်ညါန့ၣ် တၢ်အံၣ်ဃီသီၣ်တၢ်တခါနၤဧၢနၤ, တၢ်အံၣ်န့ၣ်သီၣ်ညါမး ခီခါ ခီခါ ပှၤလီၤဂာ်တၢ်အံၣ်ဖီတၢ်တခါနၤဧၢ, တဘျီန့ၣ်အကစၢ်ဒုး ကနၣ်ဟံးတၢ်လံနၤဧၢ, ကနၣ်ဒီးယၤခီယၤခီ တၢ်တကျါန့ၣ် ဖဲလဲၣ်နၤ တၢ်မဲာ်ညါဒုး ပှၢ်တဘ့ၣ်ဒုး သးတဟဲကြီနီတဘျီဘၣ်နၤ ဘၣ်တၢ်မဲာ်ညါန့ၣ်အိၣ်လၢဝးကျါတမ့ၢ်ဧါ, လဲၤကွၢ်ဝဲနၤ, လဲၤကွၢ် လဲၤကွၢ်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  ဘူးထီၣ်ဘူးထီၣ်တၢ်အံၣ်န့ၣ် ဘူးထီၣ်ဘူးထီၣ်ထံၣ်န့ၣ် နဝဲကွၢ်ကၠီဃီလၢတၢ်မဲာ်ညါန့ၣ် အဝဲဖုးမၤဆၢဖုးနၤ, အဝဲထံၣ်ဝဲတၢ်သူဝါဝါတဒု တၢ်သူဖးဝါတဒုနၤဧၢ, တၢ်သူတဒုနၤ တၢ်ဆူၣ်ဝါတဒုနၤ အဝဲဖုးမၤဆၢဖုးနၤ, အဝဲဆိကမိၣ်ဝဲလၢအသးပူၤ နၤ စးထီၣ်မံၤလၢသးကဲထီၣ်ပှၤကညီ, စးထီၣ်မံၤလၢသးအိၣ်မူဟီၣ်ခိၣ်ချၢဃံတုၤလၢခဲအံၤန့ၣ်, တၢ်သူဒုး ပှၤအမံၤလၢတၢ်သူဒုးကဘၣ်သူယီၤ တၢ်သူနးနးဝါမးဒီဒုးကဲဒုးထံၣ်ဘၣ်နီတဘျီဘၣ် အဝဲထုးလီၤဝဲအကျိဃဲ အဝဲထုးလီၤဝဲအကျိဃဲ, နကနၣ်တဘျီန့ၣ် ပညိၣ်ဃီၤဝဲလံနၤ ဒွးဝဲဒၣ်ကခးညီဝဲထံၣ်နၤ တၢ်စုကနီၤနီၤခီၣ်ကနီၤနီၤက့လီၤ. အဝဲပညိၣ်ဃီၤကျိ, ကနၣ်လိၤလံဧါ, လိၤလံထံၣ်န့ၣ်, အဝဲခွဲးလီၤကျိန့ၣ် တၢ်သီၣ်မးကျါ, အဝဲဖုးမၤဆၢဖုးဒီး, နၤ, ကျိတကျိးခးတပိာ်မံၤဝဲလဲၣ်နၤ, အဝဲကွၢ်ထံကွၢ်ထံ တၢ်သူဒုးကနၢ်ဟူယၤ, အတၢ်ကွၢ်ဝဲအကျိဒုးဘၣ်ခဲလၢာ်နၤ, တဘျီန့ၣ်ပှ့ၤ, အဝဲပစၢၤညိၣ်ဃီၤတၢ်ကျိလံနၤ, ပညိၣ်ဃီၤကျိခွဲးဒီးဝဲသီၣ်ကျါ, ကျါ, လီၤတူာ်သံကျိတကျိးခွဲးတပိာ်ယါလဲၣ်, ခွဲးဝဲဖဲန့ၣ်ခံထံၣ်သၢထံၣ်သၢထံၣ်လွံၢ်ထံၣ်အတၢ်တပိာ်လီၤဒုးဝါ, ပကတဲလၢအဝဲဒုးဘၣ်ကွၢ်က့ၤဝဲတၢ်သူဒုးန့ၣ် ကွၢ်, ကွၢ်တၢ်သူတဒုန့ၣ် အီၣ်ဝဲဆၣ်ဖဲဝးကျါန့ၣ်ဝံၤတဘျီလီၤဒုး, အီၣ်ဆၣ်ဖဲကးလီၤဒီးပကၢထီၣ်ခံဒီးပက့ၤညီ, ပက့ၤထိဃီဝဲခိၣ်လၢပှၤပှၢ်ပူၤလၢန့ၣ်ပာ်နၤတၢ်လီၤမး, အဝဲတဘျီန့ၣ် အဝဲလဲၤကွၢ်ဝဲတၢ်သူဟဲအီၣ်တၢ်လီၢ်နၤကျိာ်တဘိယၤ, တၢ်သူတဒုဒုးပှၤအတၢ်ဟဲအီၣ်တၢ်လၢဝးကျါမုၢ်တၢ်အံၤ တၢ်ဟဲအီၣ်ဝဲသ့ၣ်လၣ်ဝးလၣ်, ဝးကၠီဖဲန့ၣ် ဝးကၠီဘီတဖၣ်န့ၣ်ပှၤ, တဘျီန့ၣ် အဝဲကွၢ်ဝဲဒီးတၢ်သူတဒုဒုးသးခးတပိာ်ဝဲဒုးမ့ၢ်ဝဲလဲၣ်နၤ သးခးမးထၢထၢဒီး, သးကျိန့ၣ်လၢခံလၢပျၢၤဒီးသးခးပိာ်နၤ, တဘျီန့ၣ် အဝဲဆိကမိၣ်တၢ်ယၤခီယၤခီအံၤ, ဘၣ်ဒီးတၢ်အံၤတၢ်သူ လၢအဝါဒုးဘၣ်ဒီးမ့ၢ်တၢ်သူအသူအဖိအပံအကျၢၤဟီနၤ, တမံၤဂ့ၤတမံၤဂ့ၤသးကဘၣ်က့ၤလီၤ, အဝဲတဟးဃုအီၣ်တၢ်လၢဟဲက့ၤန့ၣ်, ဟဲက့ၤ, ဟဲက့ၤဟဲက့ၤတုၤလၢအဒဲလီၤဒီးဝံထီၣ်က့ၤဝဲအထၢၣ်အမိၢ်, မ့ၢ်မ့မ့ၢ်လၢကျိကျိာ်နၤပာ်တ့ၢ်ဝဲလၢခုဒဲညါန့ၣ်, ဝံထီၣ်က့ၤဝဲအထၢၣ်ဖိမိၢ်ဖိလီၤဒီးဟဲက့ၤလၢတဝီပူၤန့ၣ်, ဟဲက့ၤ, ဟဲက့ၤဟဲက့ၤမုၢ်ဘၣ်လီၤန့ၣ် 5 နၣ်ရံၣ်ဘျဲၣ်ဘျဲၣ်န့ၣ် ဟဲက့ၤလီၤဝဲတုၤ ဟဲက့ၤဝဲတုၤလၢဒူတဝီလၢဒၢးလီၤန့ၣ်န့ၣ် နဖိမါဒီးဖီအီၣ်တ့ၢ်အီၣ်တၢ်ဝဲဒီးပအီၣ်မ့ၤအီထံဝံၤလၢအါ ပှၤမုၢ်ပှၢ်, တမံၤဂ့ၤတမံၤဂ့ၤ ပှၤသးဆိကမိၣ်တဟါညါဒုးတၢ်ဂ့ၢ်တၢ်ကျိၤတကဲး နသးကလဲၤလီၤအိၣ်ကိးဝဲဒၣ်သးဒိၣ်ဖု ဖးကံညၣ်တဂၤန့ၣ်သုနၤ, သးကလဲၤတဲအီၤတၢ်ဂ့ၢ်တၢ်ကျိၤတမံၤ, ဘျီနမါတဲအီၤဒီးပှၤဖုပှၢ်လၢခံလၢပျၢၤသးတထံၣ်န့ၣ်လဲၤလီၤဟးလၢနဒိၣ်ဖုလၢန့ၣ်အိၣ်နီတဘျီဒီး နကလဲၤလၢတဘျီညါအံၤ ပှၤမုၢ်ပှၢ်, တၢ်ဂ့ၢ်အရ့ဒိၣ်သးဘၣ်လဲၤ, ဒီးမါတတဲအီၤကံဘၣ် အဝဲလဲၤ, လဲၤ, လဲၤလဲၤတုၤလၢဖးကံညၣ်ဒီးလီၤဒုး ဟဲ ကိးဝဲဒိၣ်ဖု, ဝဲကံညၣ်, အတၢ်အိၣ်လၢအဖိမုၣ်ဖဲန့ၣ်တဂၤ ဖိမါတဲအီၤ, အဝဲတံၤသးပၢ်တအိၣ်ဘၣ်နၤဧၢ, အဝဲဟဲကွၢ်လီၤထံၣ်ဝဲလၢပှၤမိၤဆိတဂၤန့ၣ်က့နၤဧၢ, ဒီးနပၢ်လဲၤဖျိးဖိဒိၣ်မုၣ်, အသ့ၣ်ညါဘၣ် သးပၢ်န့ၣ် အဒိၣ်ဖုဖးတနၤဟဲကိးမုၢ်ကတဲဝဲလဲၤလၢဖးဘံၣ်ခ့ဒၢးယၤတဲဝဲ, အမ့ၢ်န့ၣ်သးကလဲၤပိာ်ကၠိအီၤထံ အဝဲလဲၤလၢဖးဘံၣ်ခ့ဒၢးန့ၣ်, လဲၤ, လဲၤလဲၤဃီၤဝဲတဘျီဖိလီၤဒုး ပှၤနကနၣ်ကွၢ်လၢဒၢးပူၤန့ၣ် ပှၤတၢ်တဲတၢ်သီၣ်ပူၤလူၤပ့လ့လ့နၤဧၢ, အဝဲလဲၤကိးဝဲဒိၣ်ဖု, ဝဲကံညၣ်, ကံညၣ်အိၣ်ဖဲယၤ ကံညၣ်အိၣ်ဖဲယၤ, ဒ်န့ၣ်ကွၢ်လီၤ, ထံၣ်လၢဒိၣ်ဖုဂၤန့ၣ်ဒီး ဖျီဒီးဒိၣ်ဖု, ဟဲထီၣ်လၢဒၢး ဟဲထီၣ်လၢဒၢး, လဲၤထီၣ်, ပှၤလဲၤထီၣ်ဒီး ပှၤလၢန့ၣ်သၢဂၤဒ်ဘၣ်လၢဘိလိာ်ကွဲဒီးသံနၤဧၢ, အဝဲဖးဘံၣ်ခံန့ၣ် ကွ့အီၤဝဲဒၣ်တကိးခံဂၤန့ၣ်သု ဘိလီၤသံလီၤဒုး ကဲကဲကဲ ဟ့ၣ်ခွါခွါဘၣ်လၢနဟဲတုၤဒီးအဒိးဖု, မၤနၤတခွးဖိ, အီလိာ်ကွဲဒီးသံန့ၣ် အီအီတဘံၣ်အဖိနၤ, ဟးမိၣ်ဆိတဂၤန့ၣ် အီဝဲကလၢာ်နၤ ခံခွါသၢခွဲးန့ၣ် တဲဖျဲၣ်နၤ ပှၤ, အဝဲခွါဧၢ, နသုသၢဂၤဒုးပှၤဘၣ်ပိာ်နၤ သုအိၣ်တဖုဃီ, အဃိန့ၣ်ဒီးတမံၤဂ့ၤတမံၤဂ့ၤ သးဟဲဒုးသးကတဲဘၣ်နသုတၢ်ဂ့ၢ်တၢ်ကျိၤဒိၣ်ဒိၣ်မုၢ်မုၢ်အိၣ်တမံၤဧါ, သုသ့ၣ်သၢဂၤန့ၣ် ပတုာ်အီသံးလီၤဒုး ဆဲးဒီးနၤဖုလံနၤဧၢ, ဘျီန့ၣ်ဖးက့ညါကဟဲလၢခွါ ဒိးဖု, နကတဲတၢ်ဂ့ၢ်တၢ်ကျိၤ လီၤတိၢ်လီၤဆီမုၢ် တဲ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 ခီ, အါ ပှၤခွါဧၢ, အဝဲဒိးဖုဧၢ, တၢ်တနံၤညါအံၤ ပှၤသးလၢမဟါန့ၣ် သးလဲၤမံလၢသးခုၣ်န့ၣ် ဂီၤခီသးလဲၤဃုခးအီၤဒၣ်န့ၣ်, အဝဲမုၢ်ဟဲထီၣ်သးလဲၤဃုခးအီၤဒၣ်န့ၣ် သးလဲၤလၢသးပှၢ်လီၢ်ခံ သးခုၣ်လီၢ်ခံန့ၣ် ပှၤဖိဖဲန့ၣ်တဘ့ၣ်န့ၣ် သးတလဲၤကြီကြီကြီက့ၤဘၣ်နၤ, သးတလဲၤကြီအါအါဘၣ်ဒီး တၢ်တနံၤန့ၣ် သးလဲၤနၤ သးလဲၤန့ၣ် ပှၤလၢတၢ်မဲာ်ညါန့ၣ် သးနၢ်ဟူလၢတၢ်အီၣ်တၢ်သီၣ်ဖျါဖျါ သးဆိကမိၣ်လၢမ့ၢ်တၢ်ဟိတၢ်ဃီထီၣ်တံၢ်ထီၣ်မံၤခီဝဲနၤ သးလဲၤဘူးထီၣ် ဘူးထီၣ်ဘူးထီၣ် သးကွၢ်ဒံးသးဖုးမၤဆၢဖုးနၤ ဝ့ၢ် သးထံၣ်မးသးတၢ်သူတဒုဒု အၢ တပြဲဘၣ်နၤ ဝ့ၢ် ဒိးဖုန့ၣ်ထံၣ်တၢ်သူအီၤ, သးထံၣ်တၢ်သူတဒုန့ၣ် တမ့ၢ်အသူဘၣ်, နထံၣ်တၢ်သူဒီးတမ့ၢ်အသူကလီၤ, အဒိးဖု, သးထံၣ်တၢ်သူတဒုန့ၣ် ဝါဆၢကလးနၤ ဝ့ၢ် အဝဲအီၣ်ဝဲသ့ၣ်ကၠီဝးကၠီဖဲန့ၣ်သ့ၣ်တဖၣ်န့ၣ် အ့ၣ်ဒိးဖု, နတၢ်န့ၣ်မ့ၢ်ဒီးက့ၤနၤ, အမ့ၢ်ဝဲသုဒိးဖု သးတတဲလံၣ်အီၤနသုနီတဘျီဘၣ်, သးအံၤသးမ့ၢ်ဟဲလၢနသုအိၣ်န့ၣ် အါလၢသးထံၣ်တၢ်လီၤတိၢ်လီၤဆီလီၤ, တမံၤဂ့ၤဒိးဖုဧၢ, သးတဲနသုနီၢ်နီၢ်ကီၢ်ကီၢ်လီၤ သးထံၣ်လၢသးကစၢ်မဲာ်သးချံ, တၢ်သူတဒုန့ၣ် ဝါဆံ ဒၣ်ဆူၣ်အီၤဒံးအီၤဒၣ်နးဒ့ခံအီၤခဲလၢာ်ခဲဆ့န့ၣ် အဂၤတမံၤန့ၣ် သးခးအီၤလၢကျိန့ၣ် သးခးမးတပိာ်ဘၣ်, ဝ့ၢ် မ့ၢ်လၢဒိးဖုနၤန့ၣ် နခးလၢကျိတပိာ် နကျိမၤတၢ်ဘၣ်, သးကျိမၤတၢ်ဝဲသု, လၢခံလၢပျၢၤ သးခးပိာ်ဒီး တၢ်တနံၤန့ၣ်န့ၣ် သးဆဲးဂီၤဖဲတၢ်သူတဒုန့ၣ် တပိာ်ဘၣ်ဒီးတပိာ်ဘၣ်နၤ, အဂၤတမံၤဒ်သးဆိကမိၣ်ဘၣ်ဒီးတၢ်သူတဒုန့ၣ် ဒိးဖုသ့ၣ်ဧၢနၤ, သးဆိကမိၣ်ကဘၣ်ပံကဘၣ်ကျၢၤကဲကဲသု သုသ့ၣ်ဒီသကိးသၢဂၤန့ၣ် ဆိကမိၣ်ဒီးယၤခီယၤခီအံၤ, ဝါဒိးဖုနတဲတၢ်ခါ ကနၣ်လိာ်ညါတဟီနၤ, စးထီၣ်မံၤလၢကဲထီၣ်မိၤဆိန့ၣ်, တၢ်သူဒုခးဘၣ်နၤ ဘၣ်ဆၣ်နာ်က့လၢအဝါဒုတခးဘၣ်နီတဘျီဘၣ်နၤ, ဒီးတထံၣ်ဘၣ်လၢမုၢ်ဃ့လီၤနၤ, ဟ့ တမံၤဂ့ၤတမံၤဂ့ၤဒိးဖု, နတၢ်အံၤမ့ၢ် ပကလဲၤညီလၢနခုၣ်မ့ၢ်ပကလဲၤဃု လူၤစါကွၢ်ဒံးအမ့ၢ်နဆိကမိၣ်ဆိကမးယဲလဲၣ်, အဒိးဖု, နမ့ၢ်လူၤဒုးပှၤသးဘၣ်ပံယၤနခံတဂၤက့ၤအသၢနၤ, ဘျီန့ၣ်သုသ့ၣ်သၢဂၤန့ၣ် ကွၢ်လီၤမဲာ်ယၤခီယၤခီအပှၤ, ဒိးဖု မ့မ့ၢ်လၢတၢ်ဂ့ၢ်တၢ်ကျိၤကဲဒုး ပှၤသးဒုးကတဲလိာ်တဲဃီၤနၤလီၤနၤဧၢ, အဝဲဒုးပကဘၣ်တဲကဒီးဆူညါတပတီၢ် ကဲတမံၤဂ့ၤတမံၤဂ့ၤဒုး ပကတဲာ်ကတီၤဒီးသး ပှၤနတဲတၢ်ခါဒုးဝါသနာပာ်နၤ သးအဲၣ်ဒိးလူၤပျးစါကွၢ်ဒံးအဃိန့ၣ် ခိးကွၢ်လၢခဲဂီၤ ခဲဂီၤဒီးပကလဲၤလၢနခုၣ်, အဃိန့ၣ်ဒီး နၤဒီးပှၤဒီးပာ်လီၤသးဒံးဒီပုၢ်ဒီဝဲၢ်လီၤ လိၣ်ဘၣ်ပအိၣ်တဝီတဖျၢၣ်ဃီလီၤ, တဘျီန့ၣ် ပှၤမိၤဆိဖါတံၢ်ဖဲန့ၣ်တဂၤန့ၣ် က့ၤတုၤလၢအဒၢးလီၤဒီး ပှၤသုသ့ၣ်န့ၣ် အီအီဝဲမ့ၤအီသံးအီမ့ၤတပျၢ်ဝဲလၢမုၢ်ဘၣ်မံဘၣ်ဂဲၤဒီး သုသ့ၣ်ဟဲက့ၤမံန့ၣ် ဟဲက့ၤမံက့ၤလီၤတုၤမုၢ်ဝါထီၣ် တုၤမုၢ်ဝါထီၣ်လီၤဒီး သုသ့ၣ်န့ၣ် တၢၣ်ပီၣ်တၢၣ်ပီလီၤသးလံနၤ, ဝ့ၢ် ကနၣ်ဝဲဒီး မဲာ်တူၢ်ခိၣ်ဒီးလိၤလိာ်သးကိးဂၤလီၤ. ကဲခွါတနံၤညါဒီး ပမ့ၢ်ဘၣ်လဲၤလဲၤ သုသ့ၣ်န့ၣ်ကတဲာ်ကတီၤဒီးဝဲကျိချံပှာ်သးဝံၤ ဒီးထၢၣ်အီၤဒီးမီၢ်အီၤဝံၤတဘျီဘျီန့ၣ် သုသ့ၣ်လဲၤခွဲးတံၢ်လီၤဝဲသးသၢဂၤန့ၣ် လဲၤဝဲလၢ တဝီခိၣ်န့ၣ် လဲၤကိးဝဲဒိၣ်ဖုတဂၤန့ၣ်, လဲၤကိးဝဲဒိၣ်ဖုတဂၤန့ၣ် ဒိၣ်ဖုတဂၤန့ၣ် နကဒၣ်သ့ၣ်ညါဆိဝဲယဲနီၤ ဘၣ်ဒီးပှၤသၢဂၤန့ၣ် တၢ်ကဟဲကိးအီၤန့ၣ် ကတဲာ်ကတီၤပာ်ဒီးဝဲဝံၤတဘျီန့ၣ် တနံၤန့ၣ် သုသ့ၣ်န့ၣ်လဲၤဝဲလၢခုၣ်န့ၣ် လဲၤဝဲတုၤလၢအဒိၣ်ဖုတဂၤန့ၣ် အခုၣ်တဘျီဃီန့ၣ် နလဲၤအိၣ်ဘူးအိၣ်သါဝဲလၢအဒဲန့ၣ်, အဒိၣ်ဖုတဂၤန့ၣ် အဝဲတ့အဒဲဖးဒိၣ်ညါက့ၤနၤ, လဲၤအိၣ်ဘူးအိၣ်သါဝဲလၢအဒဲဝံၤတဘျီဘျီန့ၣ် ပှၤကနၣ်မုၢ်ဃ့လီၤလံနၤ 3 နၣ်ရံၣ်ဘျဲၣ်ဘျဲၣ်နၤ တဘျီန့ၣ်ကဲဒိၣ်ဖု တမံၤဂ့ၤတမံၤဂ့ၤ မုၢ်ဒုးဘၣ်လီၤလံနၤ အဃိန့ၣ်ဒီး ကဲပလဲၤကွၢ်စၢ်ကွၢ်နတဲတၢ်အီၣ်တၢ်တခါန့ၣ်လီၤဒံး လဲၤနီၤနၤ သုသ့ၣ်လွံၢ်ဂၤန့ၣ် လဲၤဝဲကတ့ၢ်တၢ်မနံၤ 20 ဘျဲၣ်ဘျဲၣ်လီၤ လဲၤဝဲတုၤနၤ, လဲၤဝဲတုၤတဘျီဘျီန့ၣ် ပကွၢ်ဒီး အ့ သုသ့ၣ်သၢဂၤန့ၣ် ကွၢ်ဒုးဖုမးဆၢဖုနၤ, ဝဲတၢ်တဲဝဲ လူၤဝဲအကၠိဒုးပီချုးညီက့ၤ, ဒီးပှၤကညီတကျါန့ၣ် တၢ်သူတဒုန့ၣ် တနၢဘၣ်ကၠိက့ၤဘၣ်နၤ, ပှၤတၢ်န့ၣ်တၢ်ဖးသ့ၣ်ညါ, တၢ်ဘၣ်ဒီးကကဲဝဲလၢကလံၤလီၤတပၤ ကလံၤထီၣ်တပၤသု အဃိန့ၣ်ဒီး တၢ်သူန့ၣ်တနၢဘၣ်ကၠိဘၣ်, ဘၣ်ဒီးတၢ်သူမ့ၢ်နၢဘၣ်ကၠိဒီး တၢ်သူကလူၤပာ်ထီၣ်, တဘျီန့ၣ်ပှၤလဲၤကွၢ်အ့ တၢ်သူတဒုဒုဟဲအီၣ်ဒၣ်ဖဲဒုး ကိးနံၤဒဲးနၤ, ကဲဒိၣ်ဖု, တမံၤဂ့ၤတမံၤဂ့ၤဒုး ခဲဒုးဘၣ်ဒီးဟဲအီၣ်တၢ်တပစးဘၣ်, နတၢ်အံၤဟဲအီၣ်တၢ်အက့ၤန့ၣ်လၢပှဲၤနၣ်ရံၣ်လဲၣ်. ဒိၣ်ဖုနၤ တနၣ်ရံၣ်ဘျဲၣ်ဘျဲၣ် ဖဲန့ၣ်န့ၣ် အဝဲက့ၤလီၤနၤ ဒ်သိးလၢညါသးဟဲခိးန့ၣ် မုၢ်ထူၣ်မုၢ်ဃ့လီၤဖဲန့ၣ် မုၢ်ဘၣ်လီၤနၤ အဝဲက့ၤလီၤ. အီ မ့ၢ်ကဲန့ၣ်လၢခဲဂီၤဘၣ်. အိၣ်တုၤလၢ အဝဲမုၢ်နၤခီလီၤဒုး သုသ့ၣ်န့ၣ် မံမံမံပၢၢ်တုၤလၢဂီၤခီနၤ. ပၢၢ်တုၤလၢဂီၤခီလီၤဒုး သုသ့ၣ်န့ၣ် ပှၤဟးဃုအီၣ်ဃုအီ မၤအီၣ်မၤအီအီၣ်မ့ၤအီထံဝံၤတဘျီဒီး အိၣ်ခိးအိၣ်ခိး ပှၤကဘၣ်ဒ်သိးလၢ အနၣ်ရံၣ် 10 ဘျဲၣ်ဘျဲၣ်န့ၣ် သုသ့ၣ်န့ၣ် လဲၤထီၣ်လဲၤထီၣ်ဝဲတုၤလၢခုၣ်ခိၣ်ဒီး လီၤဝဲလၢပှၢ်ဖိတဘ့ၣ်နၢ်ပူၤ လဲၤတ့ထီၣ်ဝဲဒဲဖိကၠီၤဖဲန့ၣ်တဖျၢၣ်လၢသ့ၣ်ဖးထီခံန့ၣ် ပှၤသ့ၣ်တခိၣ်န့ၣ် အတၢ်ဖးထီညါက့ၤနၤဧၢ. တုၤလၢတ့ထီၣ်ဝဲဒဲဖိကၠီၤန့ၣ်ဝံၤတဘျီဘျီန့ၣ် ပှၤပမ့ၢ်တဲလၢအဖုၣ်နၤ သုသ့ၣ်န့ၣ် ပထီၣ်အိၣ်ခိးဝဲဒၣ်လၢသ့ၣ်ခံန့ၣ် အိၣ်ခိးဝဲဒၣ်လၢသ့ၣ်ခံန့ၣ် နကနၣ်ပှၤ တဘျီန့ၣ်တဘံၣ်အဖိလီၤနၤ. တၢ်န့ၣ်မုၢ်ဆါခီလံတက့ၢ်ကန့ၣ်နၤန့ၣ် ဝဲနကနၣ်တဘံၣ်အဖိလီၤန့ၣ် နဖဲန့ၣ် 11 နၣ်ရံၣ် ဘျဲၣ်ဘျဲၣ်ဖဲန့ၣ် ပှၤ သ့ၣ်ဖိဝၣ်ဖိဟူလံ နဟဲဟူညါမးရီၤရၤ ရီၤရၤနၤ ဟဲဘူးထီၣ် ဘူးထီၣ် ဘူးထီၣ်တုၤလီၤဖဲန့ၣ် ဝၣ်ကျါတတီၤန့ၣ် နသုသ့ၣ်သၢဂၤလွံၢ်ဂၤန့ၣ် ပှၤ မ့မ့ၢ်လၢအသုသ့ၣ်သၢဂၤ ဖါက့ညၣ်တဂၤ ဖါတနၢ်တဂၤ မိၤဆိဖါဘံၣ်ခ့တဂၤန့ၣ် သုသ့ၣ်ကိးဝါလီၤမး အဲၣ်ထံၣ်မးတၢ်သူဝါဖးဒိၣ်တဒုန့ၣ် နသုသ့ၣ်န့ၣ်ဖုးမၤစၢၤဖုးနၤ ဝ့ၢ်တၢ်သူတဒုဒုတပြဲဘၣ် နအဲၣ်ဒိးလီၤပျံၤလီၤဖုးတၢ်လၢတၢ်သူတဒု ဒီးတၢ်ဆူၣ်န့ၣ်အိၣ်ညါမးဝါဖျီကလာ် တၢ်သူတဒုဒု ပကကိးလၢတၢ်သူဝါသ့နီၤ တၢ်သူဝါတဒုဒုပှၤ ဝါဒီဒု နအဲၣ်သုသ့ၣ်ဒုတထံၣ်ဘၣ်ဝဲနီတဘျီဘၣ် ထံၣ်ဖုးဝဲတတၢတဘျီန့ၣ် မဲာ်သးချံကျိၤမးနၤ ကွၢ်ဝဲတၢ်သူဝါတဒုနၤ တၢ်ဟဲလီၤဝဲတုၤဖဲဝၣ်ကျါဖဲန့ၣ် ဟဲဆ့ၣ်နီၤကဒီးဝဲအလီၢ်တခွ့တခွီန့ၣ် အီၣ်ဝဲအဆၣ်န့ၣ် အီၣ်ဝဲအဆၣ်တဘျီဘျီဒီး ပှၤတၢ်ဘၣ်ဒီးတၢ်န့ၣ် အသုသ့ၣ်သၢဂၤလွံၢ်ဂၤန့ၣ် တထံၣ်ဝဲနီတဘျီဘၣ်အဃိန့ၣ်ဒီး သးပ့ၤနီၣ်ခးဝဲနၤ သးလီၤတတၢၢ်အဃိ ဒီးအသုသ့ၣ်န့ၣ် ခီဖျိလၢအိၣ်လၢသ့ၣ်ခံအဃိန့ၣ် နကလံၤန့ၣ်လီၤက့ၤတဘၣ်ဒီး ကလံၤက့ၤလီၤဒီး ကပာ်လီၤဒီး ပှၤတၢ်သူတဒုန့ၣ် နၢဘၣ်လၢပှၤကညီကၠိနၤဧၢ, နပှၤတုၤလၢတၢ်သူတဒုန့ၣ် နၢဘၣ်လၢပှၤကညီကၠိလီၤဒီး ဂၢၢ်ထီၣ်လံနၤဧၢနၤ, ဝ့ၢ် ဂၢၢ်ထီၣ်တထံၣ်န့ၣ် ဂၢၢ်ထီၣ်ခံခီခီနၤ အဝဲဂၢၢ်ထီၣ်ခံခီခီတဘျီန့ၣ် နဟးကွၢ်တၢ် ကွၢ်တၢ်ယၤခီ ယၤခီယၤခီကွၢ်ကပိာ်ကွၢ်ကပၤ ဒီးသ့ၣ်ခံခီတကွၢ်ဝဲက့ၤဘၣ်, ကွၢ်ဝဲလၢကပိာ်ကပၤန့ၣ် တထံၣ်ပှၤကူပှၤကညီဘၣ်, တထံၣ်ပှၤကူပှၤကညီဒီး အဝဲတၢ်သူဝါတဒုန့ၣ်ဆ့ၣ်နီၤအီၣ်ကဒီးအဆၣ်န့ၣ်အီၣ် အီၣ်ဒၣ်န့ၣ် ပှၤတၢ်တဲဝဲအီၣ်ဒၣ်ဒီး တ့ၢ်တၢ်ညါမး တပနံၣ်ဝံၤ တနၣ်ရံၣ်ဝံၤတနၣ်ရံၣ် တနၣ်ရံၣ်ဝံၤတနၣ်ရံၣ် တၢ်သုသ့ၣ်န့ၣ် တၢ်သူဝါတဒုန့ၣ် အီၣ်ဝဲအဆၣ်န့ၣ်တုၤလၢ မုၢ်ဘၣ်လီၤတနၣ်ရံၣ်ဘျဲၣ်ဘျဲၣ်န့ၣ် အီ မ့မ့ၢ်လၢအသုသ့ၣ်သၢဂၤလွံၢ်ဂၤန့ၣ် ကွၢ်တၢ်လၢသ့ၣ်ခံထံၣ်န့ၣ် အ့ ဒီးတနီၤလၢခးကျိလၢတနီၤလၢခးဝါလၢၤဘၣ် ထဲန့ၣ်ကွၢ်ဝဲတၢ်သူတဒုအတၢ်ဟူးတၢ်ဂဲၤန့ၣ် သုသ့ၣ်န့ၣ် သးပ့ၤနီၣ်မးအကျိ သးပ့ၤနီၣ်မးအဝး တနီၤဖီၣ်ထီၣ်ဝဲလၢၤဘၣ် ထဲန့ၣ်ကွၢ်လီၤဝဲတထံၣ်န့ၣ်ကိာ်ပူၤအီ နတထံၣ်ဘၣ်ဝဲလၢစဲစဲဖိနီတဘျီဘၣ်နၤဧၢ ကွၢ် ကွၢ်တၢ်တဘ့ၣ်အဖိနၤ လၢအတၢ်ဘူးကက့ၤဒီး လၢအတၢ်ဘူးကက့ၤနကနၣ်ဂၢၢ်ထီၣ်လံနၤ ကဒွးဝဲကက့ၤလၢနၤ သုသ့ၣ်ပှ့ၤ နတဆ့ခိၣ်နီၣ်တသးရီယၤ ပှ့ၤတဆ့ခိၣ်နီၣ်တသးရီလီၤဒ်န့ၣ် နပှ့ၤနပလၢၢ်ထီၣ်ကျိ ယၤပလၢၢ်ထီၣ်ကျိလံနၤဧၢ နပလၢၢ်ထီၣ်ကျိ ယၤပလၢၢ်ထီၣ်ကျိကခးနၤ မ့မ့ၢ်လၢဖါက့ညၣ်တဂၤန့ၣ် အဝဲမၤညါ ဟ့ဟ့ဟ့ ဒိၣ်ဖု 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 မၤတဂ့ၤ မၤတဂ့ၤ ခးဒံးတဂ့ၤ ခးဒံးတဂ့ၤ ကဲ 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 လိာ်ခးဒံးဘၣ် ဘၣ်မနုၤဃိလဲၣ် တၢ်တဲဝဲဖါက့ညၣ်တဂၤန့ၣ် ညါန့ၣ်ပှၤအဃိန့ၣ်ဒီးပှၤပာ်ကဲလီၤ ပှၤကနၣ်ကလုၢ်လီၤ ကနၣ်လိာ်သးကလုၢ်လီၤ တခးဘၣ် ဘျီန့ၣ်ပှၤတကိးခွါမ့ၢ်န့ၣ်ခံဂၤတဲအီၤ လဲၤဒိၣ်ဒိၣ်ဖု ခွါနတခး နတခးဘၣ်လဲၣ် အါ ခွါ တလိၣ်ခးဒံးဘၣ် တလိၣ်ခးဒံးဘၣ် သးကွၢ်လၢတၢ်သူတဒုဒီး သးဆိကမိၣ်ဒီး လၢသးပလၢၢ်ဘၣ်အကၠိဒီး တၢ်သူတဒုအံၤတမ့ၢ်တၢ်သူကလီကလးဘၣ် ကဘၣ်မ့ၢ်တၢ်သူလၢအပံအကျၢၤ ပကခးကလီကလးဒီး ပခးတန့ၢ်ဘၣ် ပခးမ့ၢ်တန့ၢ်ဘၣ်ဒီး အဝဲဒီးကမၤဆါဝဲ ကမၤနါစံၣ်နါကၠိဖုဒၣ် အဃိန့ၣ်ကဲ တမံၤဂ့ၤတမံၤဂ့ၤ ပကဘၣ်ဘှီလၢခဲဂီၤ ခဲဂီၤဒီး ပကဘှီလၢမုၢ်နီၤလီၤ ကဲပက့ၤဧါ သုသ့ၣ်န့ၣ်ဟဲက့ၤ အသုသ့ၣ်န့ၣ်ဟဲက့ၤတဘျီလီၤဒီး ပှၤက့ၤတုၤလၢဒဲပူၤန့ၣ် မၤအီၣ်မၤအီဖီအီၣ်တ့ၢ်အီၣ်တၢ်ဝံၤ နကနၣ်မုၢ်ဘၣ်လီၤ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်လံ ဘျီဒီးဖါက့ညၣ်တဲအီၤ ကဲ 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 ဒိၣ်ဖု နသုသၢဂၤန့ၣ် ဟဲကၠီၣ်သးနသုကျိချံပှၤသးလိာ်ချံသ့ၣ်တဖၣ်န့ၣ်ထံၣ် ဟ့ၣ်လီၤဝဲဖဲန့ၣ်တဂၤယဲၢ်တိာ် တဂၤလွံၢ်တိာ် ယဲၢ်တိာ် လွံၢ်တိာ် ယဲၢ်တိာ်န့ၣ် တဘျီန့ၣ် ပှၤဖါက့ညၣ်န့ၣ် ပရိဒီးဝဲတၢ်အူတၢ်ပီနံနူ နံနူ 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 ပထုကဖၣ်သးကမဲာ်တၢ်တဘ့ၣ်အဖိန့ၣ် အဝဲပၢလီၤဝဲဒၣ်သးသမူကျိချံလၢန့ၣ် ပၢလီၤဝဲဒၣ်သးသမူနၤဧၢ ရူလီၤဝဲတၢ်အူတၢ်ပီန့ၣ် လီၤဒုးဟ့ၣ်လီၤက့ၤဝဲ ကဲဒိၣ်ဖု လၢဂီၤဒီး ပကဘၣ်သူကျိချံပှၤသးခဲလီၤ. သးပလၢၢ်ဘၣ်ဒီးတၢ်သူတဒုဒီး ပကခးအီၤလၢကျိချံမုၢ်ဆ့ၣ်မုၢ်ဂီၤဒီးခးတန့ၢ်ဘၣ်. ဒ်သိးဒီးအဝဲပဒိၣ်ဖုတဂၤတဲဝဲလီၤ လၢညါခးဝဲအကျိတပိၢ်ဘၣ်န့ၣ် သးသ့ၣ်ညါတၢ်သူတဒုဒီးကဘၣ်ကၠိဒီးကဘၣ်ဆူၣ်. အဃိန့ၣ်ဒီး ပကသူကျိချံပှၤသးတခါအံၤလီၤ. ပှၤတၢ်တဲဝဲဖးက့ညၣ်န့ၣ် အဝဲဆးလီၤဝဲကျိချံတၢ်အူတၢ်ပီတခါန့ၣ် ပှၤသဟီၣ်ဒီးဖးဆူၣ်ညါနၤဧၢ, ဒ်သိးမ့ၢ်ခးတၢ်ဝံတၢ်နါတဲပြဲၢ်ပီတဃာ်သ့ၣ်ဒီး ကတၢၢ်ဒီးဝဲန့ၣ်လၢၤဘၣ်. သုသ့ၣ်န့ၣ်ကတီၤဃာ်သးအိၣ်အိၣ်မုၢ်ဟါမံ မံတုၤမုၢ်ဆ့ၣ်ဒီး တုၤလၢမုၢ်ဆ့ၣ်တၢ်တနံၤန့ၣ် ပှၤသုသ့ၣ်လဲၤဝဲဆိက့နၤ, 8 နၣ်ရံၣ် 9 နၣ်ရံၣ်ဖဲန့ၣ်လဲၤလီၤ. အမ့ၢ်အထံဝံၤလၢလဲၤ လဲၤထီၣ်အိၣ်ခိးဝဲလၢသ့ၣ်ခံန့ၣ် လဲၤထီၣ်အိၣ်ခိးတၢ်လၢသ့ၣ်ခံန့ၣ် အိၣ်မးလၢတၢ်ဘှ့ၣ်တၢ်ဘူၣ်အပူၤန့ၣ် အိၣ်အိၣ်တုၤလၢနၣ်ရံၣ် 10, 11 နၣ်ရံၣ်လၢ 11 နၣ်ရံၣ်ဘျဲၣ်ဘျဲၣ်လီၤဒီး ပှၤနကနၣ်တၢ်ဟဲလီၤလံနၤ. ပှၤတုၤလၢတၢ်ဟဲလီၤဒီး သုသ့ၣ်န့ၣ် တၢ်အိၣ်ဝဲသ့ၣ်တခိၣ်န့ၣ် အတၢ်ဆံးဒ်ဆံးယံၤနၤ, ကဘၣ်ပှၤတဂၤတဖီဟုယါန့ၣ် ဒီးတၢ်ထီဒီးဖးထီဖိညါက့ၤ ပှၤတဘျီန့ၣ်ဒီး သုသ့ၣ်သ့ၣ်ခီၣ်ထံးသ့ၣ်ကပိာ်ကပၤန့ၣ်ဒ်တပှီၤန့ၣ် အိၣ်အါကဒီးက့ၤ, တၢ်တဲဝဲပှၤတပှီၤဒ်အိၣ်မးယဲၢ်ပှီၤဃုပှီၤညါက့ၤ, တပှီၤသ့ၣ်တဖၣ်န့ၣ်ဒိၣ်မး. တဘျီန့ၣ် ပှၤသုသ့ၣ်ထီၣ်, အသုသ့ၣ်န့ၣ်ခီဝဲနၤ တၢ်ဟဲဘူးထီၣ်, ဘူးထီၣ်လီၤဒီး ခဲခွါ, တမံၤဂ့ၤတမံၤဂ့ၤဒီး ပမ့ၢ်ခးဒီး ပကခးတဘျီဃီလီၤနၤဝဲ, နကနၣ်ခီ, ခီတၢ်ဟဲဘူးထီၣ်ဘူးထီၣ်ဟဲတုၤလီၤဒီး ပှၤဝဲနၢဘၣ်ကဒီးပှၤကညီကၠိနၤဧၢ တၢ်သူဖးဝါတဒုန့ၣ်, တဘျီန့ၣ် အဝဲကွၢ်တၢ်မိၢ်ကျးမိၢ်ကျး ကွၢ်ခိၣ်ကွၢ်ဃၢၤလၢတၢ်ဘှ့ၣ်တၢ်ဘှီအပူၤယံာ်လီၤ. အဝဲကွၢ်ခိၣ်ကွၢ်ဃၢၤ ကွၢ်မုၢ်နုာ်မုၢ်ထီၣ်တထံၣ်ပှၤကူပှၤကညီဒီး အဝဲဃးကီးဝဲအချၢဃံတပၤန့ၣ်, အဝဲအီၣ်ကဒီးသ့ၣ်လၣ်ဝၣ်လၣ်ဝၣ်ဒုၣ်ဝၣ်ပျိၤဝၣ်ဘှ့ဝၣ်ကၠီကျါန့ၣ်, နကနၣ်လၢန့ၣ်လွံၢ်ဂၤန့ၣ် ပညိၣ်လီၤကျိလံနၤဧၢ, ပညိၣ်လီၤကျိန့ၣ်, နကနၣ်ပှၤဆံးဝဲလံဧါနၤ, ဆံးလီၤဝဲကနၣ်ပှၤကခးဝဲတီတီခဲန့ၣ် ခိၣ်သးဃံဒီးခိၣ်သးဃံနၤ သုသ့ၣ်န့ၣ် ဆံးလီၤဝဲကျိန့ၣ်လိၤလံဧါ, လိၤလံတထံၣ်န့ၣ် နကနၣ်ကျိန့ၣ် ပအိၣ်ထီၣ်မးဖဲန့ၣ်လွံၢ်ထံၣ်နၤဧၢနၤ. ဒီးတုၤလၢကျိန့ၣ် ပအိၣ်ထီၣ်ဝဲဖဲန့ၣ်လွံၢ်ထံၣ်တဘျီဃီန့ၣ်, နဝ့ၢ် မ့မ့ၢ်လၢတၢ်သူတဒုန့ၣ်န့ၣ် ပကတဲလဲၣ် တီတီခဲန့ၣ်မ့ၢ်ကီၢ်ကျၢၢ်ခံအခိၣ်သးဃံန့ၣ် သီယမးထူၣ်ထူၣ် သီယမးထူၣ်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 န့ၣ်, ဝ့ၢ် တဘျီန့ၣ် တၢ်သူတဒုန့ၣ် အဂၢၢ်ထီၣ်နၤဧၢနၤ တၢ်သူဖးဝါတဒုန့ၣ် ဂၢၢ်ထီၣ်န့ၣ် နကွၢ်ဝဲပှၤဘျါအ့ၣ်ခုၣ်လံလူလၢသ့ၣ်ခံမုၢ် ကစီဒီခိၣ်ကွၢ်ထီၣ်ဝဲနၤ, ဝ့ၢ် တဘျီန့ၣ် အဝဲထံၣ်ဝဲပှၤကညီလၢသ့ၣ်ခံ ပှၤကညီခးအီၤနၤဧၢ, ဒီးတၢ်သူတဒုန့ၣ် ပှၤတၢ်တဲဝဲ နတၢ်န့ၣ်ဖးပံဖးကျၢၤညါနၤ, ပှၤခးအီၤလၢကျိန့ၣ် ဘၣ်မ့ၢ်န့ၣ်ကီၢ်ကျၢၢ်ခံ ခိၣ်သးဃံန့ၣ် လိာ်ချံန့ၣ်လီၤတဲာ်က့ၤန့ၣ် ဖဲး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 ဝဲလွံၢ်ဖျၢၣ်ဖဲန့ၣ်သ့ၣ်လၢအူကျါန့ၣ်, ဘၣ်နီတမံၤလိာ်ယၤ, ပှၤတဘျီန့ၣ် အဝဲဟဲထီၣ်လံနၤဧၢနၤ ဟဲထီၣ်ယၤမးဃီဃာ်, ဃီဃာ် ဃီဃာ် ဃီဃာ်, ဟဲတခွ့ဃီ ဟဲစံၣ်ဃီ ဟဲစံၣ်ဃီဘူးထီၣ် ဘူးဒီးလၢအသုသ့ၣ်န့ၣ် နလွံၢ်ဂၤန့ၣ်ဖုးမးဆၢဖုးနၤ, ဝ့ၢ်တဘျီန့ၣ် ကတၢၢ်လံနၤဧၢနၤ မ့မ့ၢ်လၢဖးက့ညါဒုး, ဝ့ၢ်ဒီးလီၤကူၣ်သံဝဲနၤဒီးတၢ်သူတဒုဖဲလဲၣ်နၤ, ခးဒီးလွံၢ်ထံၣ်ညါဒီးတဘၣ်နီတမံၤ, တဘျီန့ၣ် တၢ်သူတဒုန့ၣ် ဟဲထီၣ်တဖိဝဲသ့ၣ်လံနၤ တၢ်နီၢ်ဒိၣ်ဒီး, အဝဲထီၣ်ထီၣ်လီၤတလူၢ် ထီၣ်ထီၣ်လီၤတလူၢ်နၤ, ဝ့ၢ်တဘျီန့ၣ် သုသ့ၣ်လွံၢ်ဂၤလၢသ့ၣ်ခံန့ၣ် ဆဲးဒီးကရီကျိလံနၤဧၢနၤ တၢ်အံၤလီၤကရီကျိလံနၤ, တၢ်အံၤလီၤမ့ၢ်တံၤလီၤတံၤလီၤတံၤလီၤ နကနၣ်ပှၤတၢ်သူတန့ၣ် ဟဲထီၣ်, ဟဲထီၣ်ထီၣ်ဘူးကတုၤဘူးကတုၤညါက့ၤ, နကနၣ်တဘျီန့ၣ် သုသ့ၣ်လွံၢ်ဂၤန့ၣ် တံၤလီၤကျိချံဝံၤလံန့ၣ်, ကျိန့ၣ်ပအိၣ်ထီၣ်ကဒီးဖဲန့ၣ်လွံၢ်ထံၣ်နၤဧၢနၤ. ဒီးတုၤလၢကျိန့ၣ်ပအိၣ်ထီၣ်ကဒီးဖဲန့ၣ်လွံၢ်ထံၣ်တဘျီဘျီဒ်န့ၣ်, နပှၤ မဲာ်သးချံဖိဒီးမဲာ်သးချံဖိလၢဘူးဘူးကဲတ့ၢ်န့ၣ် ပှၤလၢ်လီၤမၤတၢ်သူတဒုန့ၣ် မ့ၢ်မဲာ်သးဘီပာ်မနုၤလဲၣ်သ့ၣ်ညါမး လီၤတဲာ်မးလၢဟီၣ်ခိၣ်လိၤခါပဟူၣ်ဝ့ၢ် တၢ်လၢတၢ်သူတဒုန့ၣ်လီၤတဲာ်လၢဟီၣ်ခိၣ်လိၤထံးန့ၣ်, နမ့ၢ်နမဲာ်သးဒုးဘျါအံၤကုၢ်ဖးအံၤလီၤ. တၢ်ဆဲညါမးခိၣ်န့ၣ် ဖူဖူဖူန့ၣ် ဝ့ၢ် တဘျီန့ၣ် ဝဲဟဲထီၣ်မိၢ်မၤဂၤန့ၣ်, နဝ့ၢ်တနၤသုသ့ၣ်လွံၢ်ဂၤလၢသ့ၣ်ခံန့ၣ် ခံကတက့ၤနၤဝ့ၢ် မၤပ့ၢ်လၢၤဘၣ်လဲၣ်တၢ်အံၤဒုး, မ့ၢ်လၢဖးက့ညါဒုးသ့ၣ်ညါဝဲလံ, ပှၤမ့ၢ်တၢ်သူတဒုတလိၣ်ညါဘၣ် မၤလၢတထံၣ်လီၤသးခိၣ်လၢၤဘၣ်ကါ, နကနၣ်တဘျီဘျီန့ၣ်န့ၣ်, အသုသ့ၣ်ဒုးပကတံၤလီၤကျိချံပှၤသးချုးလၢၤ နတၢ်သူတဒုန့ၣ် ဟဲထီၣ်တဖိထီၣ်ဝဲတၢ်တထံၣ်န့ၣ်, အသုသ့ၣ်အိၣ်တၢ်နးတပှီၤအိၣ်န့ၣ် လွံၢ်လိာ်ယဲၢ်လိာ်ဖဲန့ၣ် ဝ့ၢ်ဒိၣ်ဖု တခွ့လီၤဝဲ, ခွါပမ့ၢ်တခွ့လၢၤဘၣ်ဒီးပသံလီၤ တၢ်သူတဒုလၢလဲၤထီၣ်တၢ်အုးလၢဒဲပူၤ, တဝၢ်ထီၣ်စုဒဲတုၤန့ၣ်န့ၣ်, အသုသ့ၣ်ပာ်လွံၢ်ဂၤန့ၣ် ပတခွ့လီၤမူသူဝဲလၢတဘီကျါဖဲန့ၣ် ခါဖူခါဖူဖူ, တဘၣ်တၢ်နီတမံၤနီတဂၤက့ၤဘၣ်နၤ. ပှၤတုၤလၢတၢ်သူတဒုန့ၣ် ထံၣ်ဝဲပှၤတခွ့လီၤဒၣ်ဝဲဟဲက့ၤတဖူလၢရၤနၤ, လၢန့ၣ်လွံၢ်ဂၤန့ၣ် တခွ့လီၤဝဲတုၤန့ၣ်လၢတၢ်ခဲကျါတပီၢ်ကျါနၤ ပတပတကဲထီၣ်လံနၤ ထူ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  ကဲကဲကဲမဲာ်ကဲကဲမဲာ်ကဲ အိၣ်ဝဲတၢ်သူလူၤဖးထီလံနၤဧၢ. ကံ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 န့ၣ် ဟဲက့ၤထီၣ်ကံဝဲဒၣ်န့ၣ် ပှၤမ့ၢ်ဘၣ်တဲန့ၣ် ပူၤကွံာ်ဝဲသၢဂၤနၤ, မ့မ့ၢ်ဝဲဒၣ်လၢပှၤမိၤဆိဖါတံၢ်တဂၤန့ၣ်န့ၣ် အဝဲန့ၣ် ဘၣ်ဒီးတၢ်ဘူၣ်တဂ့ၤဘၣ်ဒီး အဝဲန့ၣ်တခွ့လီၤဝဲလၢတပီၢ်တလိၤနၤ တၢ်အိၣ်ဒီးသံၣ်ခိၣ်ဆၢၣ်တတီၤနၤ, အဝဲလီၤတဲာ်တခွ့လီၤဝဲဖီၣ်ပှီၢ်ဘၣ်သံၣ်ခိၣ်ဆၢၣ်န့ၣ် တၢ်ဖှီၣ်မၤသးန့ၣ်ပှၤန့ၣ် ထူၣ်န့ၣ် ပှၤသးပအူဒၣ်ဝဲလီၤဃံၤလီၤဖဲန့ၣ်နၤ. လၢန့ၣ်ခီဒီးပှၤသုသ့ၣ်သၢဂၤန့ၣ်ဒၣ် ပတီၢ်မိၢ်တီၢ်ပၢ်တချုးလဲၣ် ဆိကမိၣ်ဝဲပှၤကစံၣ်ပိာ်အခံဒီးကွၢ်လီၤဝဲအသကိးတဂၤတစံၣ်ပိာ်အခံ မ့မ့ၢ်လၢတၢ်သူတဒုန့ၣ် ကွၢ်အါအိၣ်တ့ၢ်လၢတဂၤနၤ အဝဲတဝးကီးဖဲတပီၢ်ကျါဖဲန့ၣ် ဝးကီးလၢတပီၢ်ကျါန့ၣ် ပှၤပှီၢ်ညါပှၤညီတဂၤန့ၣ် နပှီၢ်မ့ၢ်ပှီၢ်ပှီၢ်ပှီၢ်လၢနဂၤဒုး တုၤလၢပှၤပှီၢ်လၢသးပအူအသးပၢ်မၤဘၣ်လၢၤဘၣ် စံၣ်တဖှီၣ်လၢတပီၢ်ကျါန့ၣ် စံၣ်တဖှီၣ်လၢတပီၢ်ကျါန့ၣ် ပှၤပာ်ကွၢ်တၢ်သူတဒုန့ၣ် တၢ်သူဝါတဒုန့ၣ် ကွၢ်ထံၣ်နၤတၢ်ဘၣ်မးချၢဃံန့ၣ် ဝ့ၢ်လဲၤမၤသွဲကိးပာ်သူနၤ ဖးက့ညါကွၢ်ဝ့ၢ်ဒိၣ်ဖု ဟ့ၣ်ဘၣ်လဲၤလူလီၤလဲၤလူလီၤတက့ၢ်လၢၤဘၣ် တၢ်အံၤန့ၣ်တဘျီန့ၣ် ပှၤဖးက့ညါဒီးကွၢ်ပှၤကညီအိၣ်တ့ၢ်တဂၤနၤ ဆိကမိၣ်တၢ်ဟဲကစံၣ်ပိာ်အခံနၤ အဝဲပတ့ၢ်လီၤဝဲကျိချံပှၤသးထူထူထူ ဟဲလီၤစံၣ်ခီခီတ့ၢ်လီၤခီခီ စံၣ်ခီခီတ့ၢ်လီၤခီခီနၤ ဝ့ၢ်သကိးခံဂၤန့ၣ် ကွၢ်ဝဲသးဒိၣ်ဖုလဲၤဒုးဘၣ်လဲၤလီၤ သုသ့ၣ်သၢဂၤန့ၣ်ဃူဝဲ ဟဲက့ၤလီၤစံၣ်ညါထူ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  ပှၤဖးက့ညါန့ၣ် တဘျီညါဒုး တမၤယံာ်မၤနီၢ်သးလၢတၢ်အူတၢ်ပီလၢၤဘၣ် အဝဲတုၤလၢတ့ၢ်လီၤကျိချံပှၤသးဝံၤန့ၣ် ထုးဒီးဝဲဟဲစံၣ်တခီခီ ထုးထီၣ်တၢ်လၢအထၢၣ်ပူၤန့ၣ် ထုးဒီးဝဲပစီၤဖးဂီၤတဘိနၤ ထုးဒီးဝဲပစီၤဖးဂီၤတဘိန့ၣ် ပှၤဘံဝဲထီၣ်ဖဲန့ၣ် ကျိဖျီခိၣ်ထီဒီး ကျိဖျီခိၣ်ထီန့ၣ် ဟဲလီၤစံၣ်ညါထူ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  ဟဲလီၤစံၣ်တုၤဖဲန့ၣ်တထံၣ်န့ၣ် အဝဲပကွၢ်ဃီၤဝဲတၢ်သူတဒုနၤ တၢ်ဖျါမးဝါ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 န့ၣ် ဝါဒွးဒုးယံာ်ယဲနၤ ကလဲၤစံၣ်ဘူးကဲ စံၣ်ဘူးထီၣ် ဘူးထီၣ်ဘူးထီၣ်တုၤတဘျီဘျီန့ၣ် ပှၤကိးမး ဟ့ တၢ်သူဝါ ပတုာ်က့ၤတဘျီဃီနၤ ဝ့ၢ်တၢ်သူဒုးနၢ်ဟူဝဲလၢပှၤကညီကိးဖးလၢဒၣ်ဝဲခးလီၤဝဲဒ်နၤဧၢ ခးလီၤခံနၤ တဘျီန့ၣ် အဝဲဖးက့ညါတဲ ကဲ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 ဒိၣ်ဖု ဖးတနၤဖးဘံၣ်ခ့ နလဲၤဃီၤလၢအဝဲပၢ် တၢ်သူတဒုသးကခးလီၤတဂၤလီၤ နလဲၤကွၢ်ဒိၣ်ဖုလၢနဂၤမ့ၢ်သံမ့ၢ်မူလဲၣ် ဝဲန့ၣ်နဂၤဒုးကိးပသူမး မၤကဲကဲ ကိးပသူပီသီပီသီဒၣ် န့ၣ် အဝဲဖးတနၤဒီးဖးဘံၣ်ခ့န့ၣ် လဲၤတရံးကျဲလံ မ့မ့ၢ်လၢပှၤဒိၣ်ဖုတဂၤန့ၣ်ဒီး တၢ်သူဖှီမးချၢဃံန့ၣ်ဘၣ်တထံၣ် မ့မ့ၢ်လၢခီၣ်ဒ့ တၢ်သူဖှီတနၤခီၣ်ဒ့တူၢ်မးဖဲန့ၣ်တခီ မ့မ့ၢ်လၢအစုဒ့တတူၢ်နီၢ်ခီက့ၤဘၣ်နၤ အတဘျီန့ၣ် နတၢ်သူတဒုန့ၣ် ပှၤတုၤလၢပှၤကညီခးလီၤလီၤဒီး အဝဲဟဲကီးလံနၤ ဟဲကီးကကၠီဝဲန့ၣ် ကယီ ကယီနၤ ဖးက့ညါန့ၣ် ပှၤ ရူဒီးဝဲတၢ်အူတၢ်ပီလၢ ပကတဲလၢအကျိဒ့ၣ်လိၤဒီးကျိဒ့ၣ်လိၤ ရူဒီးဝဲနံနူနံနူနံနူအူဝဲဖဲန့ၣ် အူဖးအူဝဲသၢထံၣ်နၤ တဘျီညါဒီးမၤဝဲလၢအဆူၣ်ကတၢၢ်ကိၢ်ကတၢၢ်ပံကတၢၢ်ကလၢကတၢၢ်တခါက့ၤလီၤ နကနၣ်တပံၤအဖိန့ၣ် တၢ်သူဒ်န့ၣ်ဟဲကီးက့ၤညါ ကရူဒူ ကရူဒူ ကရူဒူလၢဟဲကီးက့ၤဘူးကတုၤန့ၣ်နၤ အဝဲဖးက့ညါန့ၣ် ဆံးဝဲလိၤလိၤဒီး ကိးစၢၤလၢ်ဒီးကိးစၢၤလၢ်န့ၣ်နၤ ဖးက့ညါန့ၣ် အကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢဖးက့ညါန့ၣ် အကျိပအိၣ်ဒီးတထံၣ်န့ၣ်နၤ ဝဲမ့ၢ်တၢ်တထံၣ်ဒုးလီၤကအၢမးပှၤပူၤန့ၣ် တၢ်သူတဒုန့ၣ် ပဘျိးတရံးကီးလၢချၢဃံဖူလီၤအီကြၢးဖၢယၤ ဝဲတဘျီဃီန့ၣ် ငွဲၣ်လူၤလံနၤဧၢနၤ တၢ်သူဝါတဒုန့ၣ် ငွဲၣ်လူၤမ့ၢ်ငွဲၣ်လူၤငွဲၣ်လူၤ ဝဲတၢ်တဖိတဲာ်တီဂီၤသ့ၣ်ဖိဝၣ်ဖိဖဲန့ၣ် ဘျံးကလါယၤ ဝဲဝဲဒ်ဖးက့ညါဒီး ပတၢ်အံၤလီၤကျိချံပှၤသးလၢအသီလံနၤ တၢ်အံၤလီၤဝဲဘျါအံၤလိာ်ချံဝံၤန့ၣ် ရူလီၤတၢ်အူတၢ်ပီနံနူနံနူနၤ လၢရူတၢ်အူတၢ်ပီတကတၢၢ်ဒီး တၢ်သူတဒုန့ၣ် ပှၤဂၢၢ်ထၢၣ်မၤရီတထံၣ်န့ၣ် က့ၤမး ကရူဒူ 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 က့ၤတၢ်ကအံၤဃီဝဲကနူနူကပၤပၤလၢအကျိၤပူၤန့ၣ် က့ၤက့ၤဟံးကဒၢလီၤမး ဖးက့ညါကွၢ်ထွဲဝဲခံ လီၤပလ့ၤ တၢ်သူတဒုရူတၢ်အူတၢ်ပီတကတၢၢ်ဒီး ဆိကမိၣ်ကမၤနီၣ်တဝီနၤ ဆိကမိၣ်မၤနီၣ်တဝီဒီး ခီကဘၣ်တဲတဲဒီး က့ၤက့ၤထံၣ်ခံကဒၢပ့ၤနၤဧၢ တမံၤဂ့ၤတမံၤဒီးအရ့တဒိၣ်ဒံးဘၣ် ဝဲလဲၤကီးကံၣ်ကွၢ်လၢအဒိၣ်ဖုပှၢ်ဂၤနၤ ဝဲလဲၤကွၢ်ဝဲအဒိၣ်ဖုပှၢ်န့ၣ် သွံၣ်လီၤပှီၤယုၢ်နၤ ပှၤဟဲက့ၤပုၢ်က့ၤအီၤနၤ ဟဲက့ၤပုၢ်အီၤကွၢ် အချၢဃံလီၤပှီၤ အချၢဃံလီၤပှီၤန့ၣ် အတၢ်နုာ်တယီၣ်ဘၣ် မ့မ့ၢ်လၢအခီၣ်ဒ့ခီၣ်ကံၣ်ဒုၣ်တခီန့ၣ်ဒုးပှၤ အဲၣ်ဒီးပှၤဖးက့ညါတဂၤအံၤ သးတထံၣ်ဘၣ်လၢမၤတၢ်အူတၢ်ပီလၢမဲာ်သၣ်ချံလိၤကဲနီတဘျီဘၣ်, နၢ်ဟူဒ်နၢ်ဟူဘၣ်လီၤ. အဲၣ်ဒီးတဘျီညါဒီးမ့ၢ်ရးလံနၤ, အတဘျီန့ၣ် ပှၤဝဲကၢ်စံးဘျုးစံးဖှိၣ်ဖးက့ညါ, ဖးက့ညါဒီးတဲကဲတံၢ် အအံၤတမံၤတမံၤဒီး ပှၤသးကူဆါယါဘျါနၤကဲန့ၣ် နသးမၤလၢတၢ်အူတၢ်ပီ, သးမၤဒီးသးလုၢ်သးထါအဃိန့ၣ်ကဲ နကဘၣ်ကလီဒီးက့ၤသးလၢသဲစး တၢ်ခါညါသၢမီၤ, သံးဖိတခွး ဒီးမ့ၤဖိတခွးတဲဝဲ. တဘျီန့ၣ်ပှၤတံၤတဂၤန့ၣ် အတၢ်ကလီထီၣ်က့ၤန့ၣ် အတၢ်ကလီထီၣ်က့ၤဝံၤဒီးသဲစးသဘျုးလီၤ တၢ်ခါညါသၢမီၤဝံၤတဘျီန့ၣ်, ဖးက့ညါန့ၣ် ထုကဖၣ်သးကမဲာ်န့ၣ် အတၢ်ဝံၤတဲသကိးက့ၤဝဲဒၣ်န့ၣ် တဲတဲတၢ်တဘျီဖိန့ၣ်နၤ ဖးက့ညါန့ၣ် ဆိကမိၣ်တၢ်ယၤခီ ယၤခီနၤ, ကဲဒိၣ်ဖု, ပှၤမ့မ့ၢ်လၢသးဒီးသးဒိၣ်ဖု ပဝဲသၢဂၤဒီးပှၤ ပကဘၣ်လဲၤလူၤတၢ်သူတဒုန့ၣ်လီၤ. ဘၣ်ဆၣ်နာ်က့ မ့မ့ၢ်လၢနၤဒီးပှၤသးဆိကမိၣ်ဒီး နလဲၤဒီးတမ့ၢ်တၢ်ညီဘၣ်. ဘၣ်မနုၤအဃိလဲၣ် နတၢ်လဲၤခီဖျိဒီး တအါဒ်သိးဒီးပှၤဘၣ်, တမ့ၢ်လၢပထံၣ်ဆံးနၤဒီးတမ့ၢ်ဘၣ်. ခီဖျိလၢန ပကတဲလဲၣ် နတၢ်သ့တၢ်ဘၣ်သ့ၣ်တဖၣ်န့ၣ်ဒီး စှၤန့ၢ်ပှၤတစဲးဖိ, ဒီးတမ့ၢ်လၢပထံၣ်ဆံးနၤက့ဘၣ်, တမ့ၢ်လၢပကကွၢ်တလီၤနၤက့ဘၣ်. တၢ်ဒ်တကလုာ် တၢ်သူဝါဒ်တကလုာ်န့ၣ် နထံၣ်လီၤ. သးခးလၢကျိန့ၣ် သးမၤတၢ်အူတၢ်ပီလၢအဆူၣ်ကတၢၢ်တခါန့ၣ် က့ၤစံးဝဲလီၤမးဒံး. အဃိန့ၣ်ဒီး သးဆိကမိၣ်ဒီး ပှၤတမံၤဂ့ၤတမံၤဂ့ၤ တၢ်သူဝါတဒုဒီးပကလူၤ, ဘၣ်ဆၣ်နာ်က့ မ့မ့ၢ်လၢနဲန့ၣ် နအိၣ်တ့ၢ် တလိၣ်ဆိကမိၣ်ဆိကမးနီတမံၤဘၣ်. တမံၤဂ့ၤတမံၤဂ့ၤ ပမၤမ့ၢ်န့ၢ်န့ၣ် တၢ်သူဝါတဒုန့ၣ် နၤဒီးပှၤန့ၣ် ပဝဲကိးဂၤဒဲးန့ၣ် ပကဟံးတဂၤပှဲၤသိးသိး ပကန့ၢ်တဂၤပှဲၤသိးသိး ပကအီၣ်တဂၤပှဲၤသိးသိးလီၤ. နဆိကမိၣ်ဆိကမးဒ်လဲၣ်. အဆိကမိၣ်ဒီးယၤခီယၤခီ အၢ နပှၤသးမ့ၢ်လူၤဒုး သးမ့ၢ်ဘၣ်တၢ်ကီတၢ်ခဲဒုး တလိၣ်ညါဘၣ်နၤ. အၢ ဒီးမ့ၢ်ကဲန့ၣ်ဒီး အဝဲခွါဒိၣ်ဖုဖးက့ညါ သးတလူၤညီဘၣ်မ့ၢ်ကဲန့ၣ်, နသုသၢဂၤန့ၣ် လူၤသုအီၤ ဘၣ်နီတမံၤဘၣ်. ကဲ နသုလိၣ်ဘၣ်ဘုဘ့ၣ်ခးသးအံၤ, ဘုဘ့ၣ်ခးသးလၢသးဒဲဒုးအိၣ်လီၤ အံၤအံသးမိၢ်ဂ့ၤသ့ၣ်. တဘျီန့ၣ်သုသ့ၣ်န့ၣ် ပှၤသၢဂၤန့ၣ် မၤန့ၢ်ဝဲဒၣ် ဖါတံၢ်တဂၤန့ၣ် ဘုဘ့ၣ်ခးသးန့ၣ် ပှၤန့ၢ်ယဲၢ်တဂၤဖဲန့ၣ် တဝံဖိတဂၤ တဂၤတစှၢၤဖိတစှၢၤဖိန့ၣ်, ပှၤမ့မ့ၢ်လၢဖးဘံၣ်ခ့န့ၣ် ပှၤအဝဲကွၢ်ဃီၤဝဲဒၣ်ပှၤဖးကွၢ်ထံကပၤဖဲန့ၣ် လၢန့ၣ်ကပၤန့ၣ် အိၣ်ဒီးပှၤသံးဖဲန့ၣ် အိၣ်မးဃုကိနွံကိနၤဧၢ, ကွၢ်ပှၤန့ၣ် ဒိၣ်ဖု အအံၤ နမၤပှၤနပာ်နသံးခိၣ်ထံဖဲန့ၣ် နခါသးကွၢ်နတၢ်အိၣ်မးဃုကိနွံကိ ပှၤသးကတၢၢ်ညီနတၢ်သၢကိဒ်နၤ, ပှၤသးဟဲတဘျီညါ သးတကၠီၣ်ဘၣ်သံဒီး သးသးဘိမုၢ်နၤ, ဒီးနမ့ၢ်ကၠီၣ်သၢကိန့ၣ် သ့ၣ်ညါဘၣ်ကၠီၣ်လွံၢ်ကိန့ၣ် ခဲလၢာ်ခဲဆ့န့ၣ်, လွံၢ်ကိဧါ, အဝဲလဲၤဝးဂီၤဟံးဂီၤဖဲန့ၣ်လွံၢ်ကိ ဆွံလီၤလၢတၢ်ပူၤကျဲ တဘျီန့ၣ် ဒိၣ်ဖုဧၢ တမံၤဂ့ၤတမံၤဂ့ၤဒီး နက့ၤတဲပၠးသးဒ်သးဖိသးဖိသးမါလၢန့ၣ်အီၤ, အဃိန့ၣ်ဒီးသးကလဲၤတၢ်လီၤမၢ်တတီၤဖိ, တဘျီလီၤဒုး ပှၤဝဲဒၣ်မိၤဆိဖါက့ညၣ်တဂၤ မိၤဆိဖါတနၢ်တဂၤ မိၤဆိဖါဘံၣ်ခ့တဂၤန့ၣ်, အသုသ့ၣ်သၢဂၤန့ၣ် ပှၤဝံထီၣ်ဝဲဒၣ်ထၢၣ်ဖိမိၢ်ဖိကျိချံ ပှၤသးတၢ်ဖိတၢ်လံၤဝံၤတဘျီဘျီန့ၣ်, ပမ့ၢ်တဲလၢအဖုၣ်န့ၣ် သုသ့ၣ်သၢဂၤန့ၣ် တၢ်တနံၤန့ၣ်န့ၣ် ကဘၣ်လၢဂီၤခီ 9 နၣ်ရံၣ် နၣ်ရံၣ် 10 န့ၣ်လီၤ. အသုသ့ၣ်န့ၣ် ထွဲဒၣ်ဝဲအခီဒီးလီၤဝဲလၢပှၢ်ဖိတဘ့ၣ်န့ၣ်အပူၤန့ၣ်, မ့မ့ၢ်လၢပှၤမိၤဆိတဂၤန့ၣ် အိၣ်ဝဲဖဲန့ၣ်တဘ့ၣ်အဃိဒီး အဝဲက့ၤယဲလီၤ က့ၤလၢတဝီလၢနတဲပၠးန့ၢ်ပှၤဒံၣ်ပှၤဖိ ပှၤဖိပှၤလံၤပှၤဖိပှၤမါနၤ ပှၤဖိပှၤမါဒီးမၤဘၣ်နၤ တၢ်ဝါဃုအီၣ်ဃးအီၣ်ညီနုၢ်လီၤဒုး, ဟးဘျီဘျီလီၤမၢ်လၢနွံခံနွံယါယံၤဒီး, အဝဲတတဲပိာ်တဲအါက့ဘၣ်. ပှၤဘျီန့ၣ် ဖါတံၢ်မိၤဆိဂၤန့ၣ် ဟဲက့ၤလၢအဒၢးထံးန့ၣ် နတဲပၠးဝဲအဖိအမါလၢတၢ်ကဲထီၣ်သးဒီး ဝ့ၢ်အဖိအမါမၤမး ကစၢ်ဝ့ၢ်, ဖျဲၣ်ဖျဲၣ် ကွၢ်နခီၣ်ဒ့ဒံး ကွၢ်နချၢဃံဒံး, ကွၢ်အံၤတၢ်လီၢ်အိၣ်နီၢ်ကီၢ်နၤ တဘျီန့ၣ် ပှၤသုသ့ၣ်န့ၣ် ပှၤကိးဝဲအီၣ်မးတဂၤ တဂၤတဂၤနၤဧၢ, တဘျီန့ၣ်မၤတအ့ၣ် ဒီးပှၤဖုပှၢ် နတၢ်န့ၣ်ဂ့ၤမးလၢသရၣ်ဖါက့ညၣ်နၤဧၢ, နသရၣ်ဖါက့ညၣ်မ့ၢ်တပာ်ဘၣ်ဒုး ဘၣ်ဒီးနၤဒုးနဒ့ၣ်လံနၤ, လၢခံဒီးပလီၢ်သးက့ တၢ်ဒူတၢ်ဃိၤကန့ၣ် လူၤတဂ့ၤမၤတဂ့ၤ တဘျီန့ၣ် မ့မ့ၢ်လၢပှၤမိၤဆိဒီးသုသ့ၣ်သၢဂၤန့ၣ်န့ၣ် သုသ့ၣ်န့ၣ် ပှၤလူၤဝဲတၢ်သူတဒုန့ၣ် လူၤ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 လီၤဝဲဖဲန့ၣ် ပှၢ်ဖိတဘ့ၣ်န့ၣ် အပူၤလၢဒုးပိာ်ဝဲအကျိၤလံ, ပိာ်ဝဲအကျိၤန့ၣ် တၢ်က့ၤအိၣ်တဘိ, အဂၤဒုးအိၣ်နီတဘိဘၣ် အိၣ်ကျဲတဘိန့ၣ်လီၤ. ပျးဝဲတၢ်သူတဒုန့ၣ်အကျိၤန့ၣ်, ပျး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 ဝဲပှၤကဘၣ်ဝဲန့ၣ်တတီၤဖိလီၤနၤ, သုသ့ၣ်ပကွၢ်ကၠိဝဲလၢ ပှၢ်ကတီၤထံးဖဲန့ၣ် အတၢ်အိၣ်ဒီးလ့ဘ့ၣ်ပှၢ်ဖဲန့ၣ်တပှၢ်ဒီး လ့ဘ့ၣ်ပှၢ်ဖဲန့ၣ်တပှၢ်န့ၣ် အတၢ်အိၣ်ဒီးကဆူးကဒဲက့ၤ တြီဝဲအဟိဒုးဟိဖးဒိၣ်ညါက့ၤ, တဘျီန့ၣ် အဝဲပိာ်ဃီၤဝဲလ့ဘ့ၣ်ပှၢ်ကဆူးန့ၣ်, ပိာ်ဃီၤပိာ်ဃီၤပိာ်ဃီၤဝဲလ့ဘ့ၣ်ပှၢ်ကဆူးန့ၣ် ကွၢ်ဝဲပှၤတၢ်သူတဒုဒုးအတၢ်ဟဲက့ၤဖဲအံၤနၤ, ပှၤအတၢ်ကျိၤဒုးအိၣ်ဖဲအံၤလီၤ, မ့ၢ်လၢအဂုၤအဂၤဒုးတအိၣ်နီတဘိဘၣ်. ပျးဝဲတၢ်သူဒုန့ၣ် ပျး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 ဝဲနကနၣ်ပှၤတလၢက့ၤလ့ဖးဒိၣ်ဖိတဘ့ၣ်ချၢန့ၣ် ကွၢ်ကၠိကွၢ်လၢမုၢ်ညါဘၣ်န့ၣ်, ဖုကလၤ ပှၢ်ဖးလဲၢ်န့ၣ် တၢ်ဖျါထီၣ်မးဖဲန့ၣ်တပှၢ်နၤဧၢ, မ့ၢ်လၢပှၢ်တဘ့ၣ်ဒုန့ၣ် နကစၢၢ်ကလိဒုနထံၣ်ဘၣ်. အိၣ်ထဲန့ၣ်လ့လူၤလ့တြီလ့ပူၤလ့စုလ့နၢၤလဲလဲလီၤ. သုးသ့ၣ်သၢဂၤန့ၣ် ပထါအုးလီၤဝဲကျိလၢစုလိၤလီၤဒီး ကၠီၣ်ဃာ်ကျိန့ၣ်လဲၤလံနၤ. မ့မ့ၢ်လၢဖါက့ညါန့ၣ် အဝဲဟးလၢတၢ်မဲာ်ညါန့ၣ်, လဲၤလံ, လဲၤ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 တၢ်တတီၤလီၤဒီး ဖါဘံၣ်ခ့တဲဝဲ, အပၢ်ပၢ်ပၢ် အ့ ဟဲဒၣ်ဒီနံၤမုၢ်လၢဒီးကဲခွါဧၢ, အိၣ်ဘှံးနီၣ်တစဲးဖိနၤ ဟဲ, ဝဲဟးထွဲဒီးခီၣ်ကၢဃၢတၢ်မၤကဲ, အိၣ်ခိးခိးခိး အဝဲကျီန့ၢ်ဝၣ်ပီၤဖဲန့ၣ်တပီၤပှၤ, ကဲ, သးကဘိညီသံးတခွဲးန့ၣ်သုကမၤက့ၤဧါ, ဝဲဟးဒီးခီၣ်ဃၢကၢစ့ၢ်တပံၤဘၣ်နၤဧၢ, တဘျီန့ၣ် အဝဲထိလီၤဝဲဒၣ်တခွဲးဖိဒုးအီၤတကိးဃဲ, ထိလီၤခံခွဲးဒုးအီၤတကိးဃဲ, မ့ၢ်ကစၢ်န့ၣ်ဘိလီၤဝဲထံၣ်န့ၣ် ထီၣ်မၤဖးဖီယၤ, အဝဲကြဲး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 , အဝဲဖဲန့ၣ်တဂၤတခွဲး တဂၤတခွဲးလီၤဒီး သုသ့ၣ်န့ၣ်လဲၤဒီးစုညါ, ပှၤတဘျီညါမၤသးမ့မ့ၢ်လၢဖးဘံၣ်ခ့န့ၣ်နၤ, ပှၤဝဲဟးခီၣ်ဖှံယီၢ်ဖှံလၢာ်ကၠီနၤ, လဲၤ လဲၤလူၤလူၤလီၤဒီးကဘၣ်တုၤလၢမုၢ်ဃ့လီၤန့ၣ်နၤ, သုသ့ၣ်န့ၣ်လီၤဝဲလၢပှၢ်ယီၢ်ပူၤတဘ့ၣ်နၤခၢၣ်သးန့ၣ်, ဝဲလီၤဝဲတုၤလၢပှၢ်ယီၢ်တဘ့ၣ်နၤခၢၣ်သးဒ်န့ၣ်နၤ, အသုသ့ၣ်သၢဂၤန့ၣ် ပှၤဖုးမၤဆၢဖုးနၤ, ဒီးတၢ်သူတဒုအံၤဒုတမ့ၢ်ဘၣ်နၤ, မ့ၢ်အအိၣ်ကဒီးအလီၢ်အိၣ်ကဒီးအကျဲဖဲလဲၣ်နၤ, ဟဲဃုအီၣ်ဃာ်ဝဲဆၣ်ဒီးအ့ၣ်ယံၤမးတဘၢဘၢညါနၤ, ဝဲအကျိၤဒုကဲလီၤလၢပှၢ်ယီၢ်ပူၤရုၢ်ရုၢ်နၤ ကဲလူၤ သုသ့ၣ်တဘျီညါခါဖျဲးထီၣ်ဝဲအခီၣ်တကဲးနၤဧၢ, အဝဲခါဖျဲးထီၣ်ဝဲအခီၣ်တကဲးန့ၣ် လွဲၤလံနၤလွဲၤ, လွဲၤလွဲၤလီၤဒီးကဘၣ်တုၤလၢ မုၢ်ဃ့လီၤဖဲန့ၣ် 4 နၣ်ရံၣ်လံနၤ, သုသ့ၣ်န့ၣ်ပှၤကွၢ်ဝဲအ့ၣ်အ့ၣ်, ဒီးတၢ်သူတဒုအံၤဒု အကျိၤဒုကဲမးစုညါရုၢ်ရုၢ်နၤ, ဝဲတလိၣ်ညါဘၣ်, ပလူၤဒုစ့ၢ်တပံၤလၢၤဘၣ် ကဲဒိၣ်ဖု, ပကဘၣ်တဲဒီးဒဲဖိကၠီလၢသ့ၣ်ခံလီၤ. တဘျီန့ၣ်သုသ့ၣ်သၢဂၤန့ၣ် ပှၤပမ့ၢ်တဲလၢဖုန့ၣ်နၤ, တဲထီၣ်ဝဲဒဲဖိကၠီလၢသ့ၣ်ခံတဖျၢၣ်ဝံၤ မၤအီၣ်မ့ၤမၤအီၣ်ထံဝံၤဒီးပှၤ 5 နၣ်ရံၣ် 6 နၣ်ရံၣ်ဘၣ်န့ၣ်အီၤနၤ, မုၢ်ခံလီၤဒီးသုသ့ၣ်ခံဂၤန့ၣ်ထီၣ်လၢသ့ၣ်ခံလံ, မ့မ့ၢ်လၢဖါကဲညါန့ၣ် အဝဲအိၣ်လၢသ့ၣ်ခီၣ်ထံးန့ၣ် ရူဒီးတၢ်အူတၢ်ပီနံၤနူ နံၤနူနံၤနူဝံၤကဝီၤလီၤစံဖဲန့ၣ် ကဝီၤရူဒီးတၢ်အူတၢ်ပီဝံၤထီၣ်လၢသ့ၣ်ခံန့ၣ်, ထီၣ်လၢသ့ၣ်ခံလီၤဒီးသုသ့ၣ်သၢဂၤန့ၣ် ပှၤအိၣ်ခိးတၢ်ဃဲဃဲအိၣ်ခိး အိၣ်ခိးဒၣ်န့ၣ် ကဘၣ်တုၤလၢ 8 နၣ်ရံၣ်ဘျဲၣ်ဘျဲၣ်လံနၤ, ဒီးဖါက့ညါဒီးဖါတနၢ်န့ၣ် မိၣ်သးမံသးနၤ, ဝဲမ့ၢ်လၢဖးဘံၣ်ခ့ဒီးအဝဲဘိဖဲန့ၣ်တခွဲး ဘိဖဲန့ၣ်ခံခွဲး သၢခွဲးလီၤဒီး ပှၤဘၣ်ဂီၤထီၣ်က့ၤလံနၤ, တၢ်မ့ၢ်သးတမ့ၢ်လၢမူလီၤဘျးလီၤဘျ့ဘၣ်, ဘၣ်ဂီၤထီၣ်လံ တၢ်တဲဝဲအဝဲခွါ ဖါတနၢ် ဖါလဲၣ် ကၠီက့ညါ လၢဒီး ဒိၣ်ဖုဖါတနၢ်, နသုခံဂၤန့ၣ် မ့ၢ်မိၣ်သးမံမံ တၢ်လီၤတိၢ်လီၤဆီမ့ၢ်အိၣ်ဒီးသးကကိးဂၢၢ်ထီၣ်နသု ပကမံသၢဂၤဒၣ်တသ့ဘၣ်နၤဧၢ စ့တပံၤဘၣ်. ဖးဘံၣ်ခ့န့ၣ်အိၣ်ခိးနၤ, မ့ၢ်လၢသုသ့ၣ်ခံဂၤန့ၣ်မံ, တဘျီသုသ့ၣ်န့ၣ်မံ, မံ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 ဝဲဒၣ်တဘျီဖိလီၤနၤ, ဝဲဖးဘံၣ်ခ့န့ၣ်နၤ, အဝဲဒၣ်ပှၤတမံဒ်တမိၣ်သးမံသးဘၣ်နၤ, တဘျီန့ၣ် အဝဲပှၤလၢအယံၤန့ၣ်ထံၣ်နၢ်ဟူကၠိဝဲတၢ်ဟဲသီတခါနၤနၤ, ဆီဆဲးဆီဆဲးဆီဆဲးန့ၣ်, အတၢ်ဟဲဘူးထီၣ် ဘူးထီၣ်ဘူးထီၣ်လီၤဒ်ဝံၤဟ့ၣ်, အဝဲကနၣ်ထံတၢ်ယၤခီ, ယၤခီနၤ တၢ်ဟဲစံၣ်သီညါ ဆဲး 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 ဆဲးန့ၣ်, ဖးဘံၣ်ခ့ကွၢ်ထံအတၢ်ဟဲဘူးထီၣ် ဘူးထီၣ် ဘူးထီၣ် ဖးဘံၣ်ခ့ကွၢ်လီၤဝဲလၢသ့ၣ်ခီၣ်ထံးဒီး အဝဲဖုးမၤဆၢဖုးဒီး, ဝ့ၢ်, အဝဲထံၣ်ဝဲလၢတၢ်နါတကျါနၤဧၢနၤ, ပှၤတၢ်တဲဝဲတၢ်နါတကျါန့ၣ်ဟဲ, အတၢ်န့ၣ်အိၣ်တဒုလီၤနၤ, အတၢ်န့ၣ်အခိၣ်တီန့ၣ်ဟဲဝဲတဒုလီၤ, အတၢ်ဟဲစံၣ်မၤဆဲး ဆဲး ဆဲးန့ၣ်, ဖးဘံၣ်ခ့ကွၢ်လီၤ လဲၣ်နၤတၢ်မနုၤတကလုာ်လဲၣ်, အခီၣ်ဒ့ဒီးအိၣ်တခီလီၤ ဟဲစံၣ်မၤ ကဲငဲ ကဲငဲ ကဲငဲ, ဟ့ၣ် ကွၢ်တၢ်အံၤတၢ်မနုၤလဲၣ်, တဘျီန့ၣ်မ့ၢ်လၢသ့ၣ်ခီၣ်ထံးတၢ်နါတဒုန့ၣ် အကဲဝဲတၢ်နါကီကီနၤ, တၢ်ကွၢ်တၢ်မဲာ်ချံအိၣ်မးဂီၤအုၣ်ကလးနၤ, ကွၢ်ဒီးအဝဲကဟဲလီၤလၢစံကွဲပူၤဟဲလီၤတဘူၣ်နၤ, တဘျီန့ၣ်ပှၤအဝဲဒၣ်ဖးဘံၣ်ခ့ဒုးအကနၣ်တလိၤညါလၢၤဘၣ်, အဝဲကိးဂၢၢ်ထီၣ်ဖးက့ညါန့ၣ်, ဒီးဖးတနၢ်န့ၣ် ကိးဂၢၢ်ထီၣ်ဒီးပှၤ, ဖးက့ညါန့ၣ်ကွၢ်လီၤဃဲဃဲအ့ၣ် တၢ်အံၤဒုးဘၣ်ဒီးတၢ်တကလုာ်ဒုးဒိၣ်ဖုဧၢ, သးဆိကမိၣ်ဒုးတၢ်နါကီကီလီၤ ပတတိဘူတိဘဲကကြီဘၣ် တၢ်နါကီကီလီၤတခါဒုးကဲ, ဖးဘံၣ်ခ့တဲဝဲမၤယၤလီၤ, မၤကလဲၣ်ကလီၤဒုးလိၣ်မၤဃုာ်ဘၣ်လဲၣ်, ဝဲတဘျီန့ၣ် မ့မ့ၢ်လၢတၢ်နါကီကီလၢသ့ၣ်ခီၣ်ထံးတဒုန့ၣ် နကနၣ်တဘံၣ်အဖိလီၤနၤ, အဝဲကိးပသူညါဘှါ တခွံညါမး ကဲလဲၣ် ကဲလဲၣ် ကဲလဲၣ်န့ၣ်, နကနၣ်တဘံၣ်အဖိလၢပှၤကပိာ်ပှၤကပၤန့ၣ်, တၢ်ဟဲစံၣ်သီမး ဃီဃာ်ဃီဃာ် ကဲလဲၣ် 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 ဃီဃာ်ဃီဃာ် ကဲလဲၣ် ကဲလဲၣ်န့ၣ် ဝ့ၢ်ဟဲဘူးလီၤဒံးအၢ အသုသ့ၣ်ပှ့ၢ်သၢဂၤန့ၣ် ဖုးမၤဆၢဖုးဒီးကွၢ်ဝဲအ့ၣ် ဒီးတၢ်နါကီကီတကျါခီၣ်ဒ့အိၣ်တဒုတခီတဒုတခီန့ၣ် ဟဲစံၣ်န့ၣ်အိၣ်မးဖဲန့ၣ်အဒုတဆံတဆံဘျဲၣ်နၤ, ဝ့ၢ်, သုသ့ၣ်သၢဂၤကနၣ်ဝဲအ့ၣ် တၢ်တလိၣ်ညါလၢၤဘၣ်နၤ, တဘျီန့ၣ်ကဲခွါ တမံၤဂ့ၤတမံၤဂ့ၤဒီးကဲ, ကျိဒုးဆဲးဒီးပာ်ဝံၤကိးဂၤဒဲးလံမ့ၢ်ဧါ, ဝံၤလံ, နကနၣ်တဘျီန့ၣ် သုသ့ၣ်ဒုးကဘၣ်ခးလီၤတခးဒုးတလိၣ်ဘၣ် ပညိၣ်လီၤကျိနၤ, ပညိၣ်လီၤကျိန့ၣ် ခွဲးလီၤန့ၣ်နၤဧၢ, နပှၤခးဝဲဝံၤဒီး နခး နခးဝံၤ နခးယၤခးဆဲးဒီး ပတလိၣ်မၤသးလၢကျိကလုာ်ဘၣ်နီၤ တၢ်တီန့ၣ်, အဝဲတပျ့ၤမ့ၢ်တပျ့ၤ တပျ့ၤတပျ့ၤ တၢ်နါကီၢ်ကီၢ်န့ၣ် ပှၤခးဝဲန့ၣ် နတၢ်စံၣ်တမူစံၣ်ကၠီကျီ တၢ်ဟဲလီၤလၢစံကွ့ပူၤတဘူၣ်နီတဒုနၤ, အတၢ်စံၣ်မူစံၣ်ဖျီစံၣ်ထီစံၣ်လီၤန့ၣ် ပှၤတၢ်သံမးဖဲန့ၣ်ယဲၢ်ဒုဃုဒုနၤ, မ့မ့ၢ်လၢအဂၤကျါဒီးမၤတဘၣ်တၢ် ပျံၤတၢ်ဒီး သ့ၣ်ညါဝဲလၢဘၣ်ဒီးပှၤတကျါဒီးပှၤဆူၣ်နၤ, တဘျီန့ၣ်သ့ၣ်သ့ၣ်န့ၣ် ပှၤကၢထီၣ်ခံဒီးပက့ၤစံၣ်လီၤမၤလဲၤကၠီ မ့မ့ၢ်လၢဖးစ့ညါဒီး ကျိချံတၢ်အူတၢ်ပီလၢ်ဒီး ပှၤသူဝဲလၢာ်လံနၤဧၢနၤ, တမံၤဂ့ၤတမံၤဂ့ၤခွါ, ဒီး ပကျိချံတၢ်အူတၢ်ပီဒီးပသူလၢာ်လံ, မၤလၢခဲဂီၤမးသးကမၤတၢ်ဒ်န့ၣ်သု, တဘျီအိၣ်ခိး အိၣ်ခိးအိၣ်ခိးတုၤလၢဂီၤခီတဘျီန့ၣ် နပှၤဖဲန့ၣ်ပှၤဂဲၤဆၢထၢၣ်ဖီၣ်တ့ၢ်အီၤတၢ်ခါန့ၣ် ပှၤဖးစ့ညါန့ၣ်နၤ, အဝဲဃ့န့ၢ်ဝဲဒၣ်တကိးနီၤ ကျိချံပှၤသးလၢလိာ်ချံတကျါန့ၣ် ဃ့ဖဲန့ၣ်ဘၣ်နတဂၤဖျၢၣ် 10 နၤ, တဘျီန့ၣ် အဝဲပၢလီၤန့ၢ်ဝဲအတၢ်သးသမူန့ၣ် ဃဲဃဲရူးလီၤဝဲတၢ်အူတၢ်ပီပၢလီၤဝဲဝံၤတဘျီန့ၣ် နတၢ်ဟ့ၣ်လီၤက့ၤအသုသ့ၣ်န့ၣ် သုသ့ၣ်န့ၣ် မၤမ့ၤမၤအီၣ်ထံဝံၤတဘျီန့ၣ် အီၣ်မ့ၤအီထံဝံၤနၤ တၢ်တဂီၤန့ၣ် နကနၣ်ဝံထီၣ်ကျိဝံထီၣ်ဝးဝံထီၣ်ထၢၣ်ဝံထီၣ်မီၢ်န့ၣ် လဲၤကဒီးဆူညါနၤ, လဲၤမ့ၢ်လဲၤ လဲၤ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 ဝဲတဘျီန့ၣ် ပှၤကဘၣ်တုၤလၢမုၢ်ထူၣ်ပှၢ်န့ၣ် တုၤလၢမုၢ်ထူၣ်ပှၢ်န့ၣ် နသုသ့ၣ်သၢဂၤန့ၣ် လဲၤတိၢ်ဝဲလၢလ့ပူၤတပူၤနၤဧၢ, ဝ့ၢ် တၢ်သူတဒုဒီးတၢ်ကျိၤန့ၣ်က့ၤလိာ်ဖဲန့ၣ်နၤ အဲၣ်သုသ့ၣ်ကွၢ်မးလ့ပူၤတပူၤဒုး ပှၤဖးဒိၣ်ဖိညါက့ၤနၤဧၢနၤ ဖးမးတစဲးဖိနၤ ပှၤတၢ်လီၢ်တၢ်ကျဲတကျါဒီး လ့ပူၤဒီးအိၣ်မးကဲဒုး ကဲတမံၤဂ့ၤတမံၤဂ့ၤဒီပုၢ်ဝဲၢ်, ပဝဲဒ်ပအိၣ်သၢဂၤလီၤ. အဃိန့ၣ်ဒုး ပှၤဒ်သိးပလၢၢ်ဆံးဒုးပာ်တအါဘၣ်. အဃိန့ၣ်ကဲ ပကဃုန့ၢ်နီၣ်ဆိခံကုာ်လံ. ကဲ ပမၤန့ၢ်ဒၣ်ထုးအကၠီနီၤ. အသုသ့ၣ်န့ၣ် ပှၤပဝးဃီဖဲန့ၣ်တၢ်ကပိာ်တၢ်ကပၤန့ၣ် နပကျီန့ၢ်ဝဲကနၣ်ဆိခံန့ၣ် ဘၣ်လၢကၠီၣ်တခံလံဧါ ကၠီၣ်လံန့ၣ် အသုသ့ၣ်န့ၣ် ပှၤကွၢ်ဃုန့ၢ် ဆိထုးန့ၣ် ကွၢ်ဃုန့ၢ်ဝဲအထုးလီၤဒီး ပှၤမၤန့ၢ်ဝဲနၤ မၤန့ၢ်ဝဲနၤတၢ်အိၣ်မး ပှၤတပီၤဖးဒိၣ်ညါက့ၤ တၢ်လၢဆိကၠါဝဲအထုးမ့ၢ်အိၣ်မးကပီၤအံၤလီၤဒံးဧါ. တဘျီန့ၣ် ပှၤသုသ့ၣ်န့ၣ် မၤန့ၢ်ဝဲဒၣ်တၢ်ကံးညာ်န့ၣ် တၢ်ကံးညာ်ဒ်မ့ၢ်လဲၤဟံးဖဲလဲၣ်သ့ၣ်ညါဘၣ်. ဘၣ်ဒီးဟဲဝံဝဲအဆ့က့ညၣ်အယၤက့န့ၣ် ကအိၣ်က့ၤလၢတံၤတဂၤန့ၣ်အဒဲန့ၣ် ဖီန့ၢ်ဝဲဘိၣ်ဘံဒီးဖဲန့ၣ် တဂၤန့ၣ်ဝံမးဆိခံန့ၣ် ပကတဲလဲၣ် သၢကုာ်လွံၢ်ကုာ် သၢကုာ်လွံၢ်ကုာ်န့ၣ် ဝံအဝံၤလီၤဒီးဝးလီၤလၢလ့ပူၤန့ၣ် ဒီးဝးလီၤဝဲလၢလ့ပူၤတဘျီန့ၣ်န့ၣ် ပှၤသုသ့ၣ်န့ၣ် တၢ်တဲဝဲ မုၢ်ဆါခီကန့ၣ်ဒုး အတၢ်ဒုးတဘၣ်နီတမံၤဘၣ် ထံၣ်တၢ်ကဖီကဖီကဖီလီၤ. သုသ့ၣ်န့ၣ်လဲၤဝးလီၤန့ၣ် ဝးလီၤ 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 ဝးလီၤဝဲတဘံယၤဖိလီၤ တဘျီန့ၣ် တၢ်ခံးလီၤလံ. တၢ်ခံးလီၤလီၤဒီး ပှၤကျဲန့ၣ်ပူၤအံၤလီၤအံၤလီၤ အံၤလီၤအံၤလီၤနၤ. သုသ့ၣ်တယာ်ဝဲကီက့ၤနၤ အ့ဟ့ၣ်နၤ လ့ပူၤတပူၤအံၤလီၤအံၤလီၤ မ့ၢ်တၢ်သူတဒုဒုလဲၤဒီးဖဲလဲၣ် ပဟးကွၢ်ဃုလၢတၢ်ခိၣ်တၢ်ဃၢၤတထံၣ်ဘၣ်နၤ လဲၤဆူညါရူၤလီၤလ့ပူၤန့ၣ်. ဒီးတုၤလၢမုၢ်ခံးလီၤဒီး သုသ့ၣ်သၢန့ၣ် မၤဝဲဆိခံန့ၣ်တဂၤတဆိ တဂၤတဆိလီၤဒီး လဲၤကဒီးဝဲန့ၣ် လဲၤလဲၤနကနၣ်တဘျီဖိနၤ ကွၢ်ကၠိဝဲတၢ်ကပီၤလၢ အမဲာ်ညါန့ၣ် ဖျါမးဝါဆှ့တခါနၤ ဝဲတဘျီနၤ သုသ့ၣ်ထုးလီၤကျိလၢကုဒ့လီၤလံနၤဧၢ. ထုးလီၤကျိလၢကုဒ့လီၤဒီး လဲၤဝဲနၤတီနၤတီနၤ ပှၤဟးဒုးဟးတကြဲးဒဲအံၤလီၤ ဟးဖးလီၤသးဘူးဘၣ်. လဲၤ လဲၤလဲၤလဲၤလီၤဒီးတၢ်တုၤနၤ ပှၤဝဲအတၢ်တုၤန့ၣ် ထံၣ်လၢကျဲခိၣ်ထီၣ်တထီၣ် ထံၣ်လၢကျဲပူၤဟိတပူၤဟိနၤ ဝ့ၢ် ဒီးကျဲပူၤဟိတပူၤဟိဒီးတဒိၣ်ထဲန့ၣ်ညါဒီး ဒီးတၢ်သူတဒုဖးဒိၣ်ကံဒီး မ့ၢ်ဝဲတရီၣ်မ့ၢ်ဟဲကျဲကမၣ်ဒီးမ့ၢ်ဝဲလဲၣ်. သုသ့ၣ်သၢဂၤန့ၣ်ကွၢ်တၢ်အံၤ တၢ်သူတဒုဒီးအခီၣ်လီၢ်ဒီးက့ၤကျဲဖဲအံၤနၤ အသွံၣ်ဃ့မုၢ်ဃ့ထီဒီးအိၣ်ဖဲလဲၣ် လူရူၤနၤ လူလူလူလီၤဒီးတၢ်ထွဲတၢ်လၢတၢ်ချၢနၤ ထွဲဒီးတၢ်ချၢလီၤဒီး ပှၤပကတဲလဲၣ်နၤ သုသ့ၣ်သၢဂၤန့ၣ် တုၤလၢထွဲတၢ်ဖဲန့ၣ် လ့တလ့နၤချၢဃုန့ၣ်န့ၣ် ဖုးမးဆၢဖုးနၤ ကွၢ်ကၠိလၢတၢ်မဲာ်ညါမးန့ၣ် တၢ်သူဒီးအကျိၤဒုးက့ၤဖဲန့ၣ်နၤ ဘၣ်ဆၣ်န့ၣ်တဘျီညါဒီး ပှၤသုသ့ၣ်န့ၣ် ဟဲတုၤဝဲလၢတၢ်လီၢ်တၢ်ကျဲလၢလ့တလ့ယၤချၢဃံလီၤဒ်န့ၣ် အတၢ်ဒ်သိးတၢ်လီၢ်တၢ်ကျဲသ့ၣ်န့ၣ် လီၤဆီလၢာ်ကၠီနၤ. အဝဲထံၣ်ဝဲဒ်သိးဒီး ပှ့ၢ်တကွံထူၣ်သ့ၣ် တထူၣ်တကွံမံၤထူၣ်ဒုးတၢ် အဆူၣ်ဆူၣ်ကတၢၢ်ဒုးကဘၣ်ဖဲပှၤကညီခံဂၤ အဝဲထံၣ်ဝဲတကွံမံၤထူၣ်လီၤန့ၣ် အတထူၣ်ထူၣ်ဒုးတဖုဘၣ် ဝ့ၢ်ဒီးသ့ၣ်ဒိၣ်ကျိၤသဝါပယၤလဲလဲယၤ ဝ့ၢ်ဒီးဖီသ့ၣ်တဖၣ်န့ၣ် ထီၣ်ညါမးမ့ၢ်ခုၣ်ထံဘိအခုၣ်ထံလၢ် ဝ့ၢ်ထီၣ်ညါတဖုဘၣ်. အသုသ့ၣ်န့ၣ်ဖုမးတစဲးဖိနၤ ဝဲနၤကွၢ်မၤတဘၣ်ဘၣ် တၢ်သူတဒုအကျိၤက့ၤလီၤဖဲဘၣ်က့ၤဖဲလီၤ. အဝဲလူၤ တၢ်ဒိးဝဲလူၤတၢ်သူဒီးကလူၤတၢ်သူဝါလီၤဒံး ဝဲလဲၤထွဲဒီးအခီၣ်ဖဲန့ၣ် ကတ့ၢ်တၢ်မၤ 2 မံးနံး 3 မံးနံးနၤဧၢ. တဘျီနၤသုသ့ၣ်န့ၣ် ဆိကမိၣ်ကကွၢ်လီၤကွၢ်လီၤခံဒံးနၤ လၢကွၢ်လီၤလီၤခံဒံးန့ၣ် ဖုမးဆၢဖုနၤ ဝ့ၢ်လ့တလ့လၢအဝဲဟဲဝဲန့ၣ် တၢ်တအိၣ်လၢၤနၤ, တဘျီန့ၣ်သုသ့ၣ်ဝ့ၢ် ဖးက့ညၣ်ဒုးဟဲက့ၤမၤလီၢ်ခံထၢၣ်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 , အ့ဟ့ၣ်, ပဟဲတၢ်ဒုးအိၣ်တစဲးဖိတၢ်ဒိၣ်ဖု, လ့တလ့လၢအိၣ်ဖျဲၣ်, တထံၣ်လၢကျဲပူၤလၢၤဒီး, တဘျီန့ၣ်ပှၤသုသ့ၣ်န့ၣ် က့ၤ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 လီၢ်ခံနၤအါ ဖးက့ညၣ်ကွၢ်ဝဲတလိၣ်ညါဘၣ်, ပက့ၤလီၢ်ခံဒုးတသ့ဘၣ် ပကဘၣ်လဲၤစုညါလီၤ ကဲခွါ, ဒိၣ်ဖုသ့ၣ်ပဖျီၣ်လီၤ, မၤဘၣ်ဘၣ်, တဘျီညါဒုးသုသ့ၣ်ဒုး ပှၤသူၣ်ကနီၤသးကနီၤလီၤနၤဧၢ, ဘၣ်ဆၣ်နာ်က့ဖးက့ညၣ်ဒုးအသးတကနီၤဘၣ်, ဖးက့ညၣ်ဒုးသ့ၣ်ညါဝဲဘၣ်ဒီးတၢ်ကဘၣ်မၤကဒါပမဲာ်ခါခါလီၤဝဲန့ၣ်, လီၤဒုးသုသ့ၣ်သၢဂၤန့ၣ် ပျၢ်ထီၣ်ဝဲကျဲဒီးလဲၤကဒီးန့ၣ် လဲၤ, လဲၤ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 လီၤဒုး ပမ့ၢ်တဲလၢအဖုၣ်န့ၣ်, အသုသ့ၣ်န့ၣ် လဲၤလီၤဖဲန့ၣ်တၢ်လီၢ်တၢ်ကျဲဖဲသ့ၣ်တဖၣ်အံၤန့ၣ်, ပှၤဒ်သိးဒီးထံၣ်ဝဲပှၤ တၢ်မုၢ်တၢ်ဘိသ့ၣ်တဖၣ်န့ၣ် အိၣ်ထဲန့ၣ် အဒိၣ်လဲၤလဲၤလဲၤလီၤ. မ့ၢ်ဘၣ်ဃးလၢဆၣ်ဖိကီၢ်ဖိသ့ၣ်န့ၣ် ဒ်သိးဒီးထိၣ်ဖိလံၣ်ဖိ နီၢ်တထံၣ်ဝဲကြီဘၣ်, ယုၢ်ဖိဃဲဖိသ့ၣ်တထံၣ်ကြီဘၣ်, တၢ်ဟိတၢ်ဃီန့ၣ် အဝဲတနၢ်ဟူလိာ်ဝဲအတၢ်ကိးက့ၤဘၣ်, တထံၣ်လိာ်ဝဲမုၢ်ဃ့ဘၣ်လီၤ. နအသုသ့ၣ်န့ၣ် ပှၤလဲၤဆူညါတရူးနၤ, လဲၤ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 တၢ်န့ၣ် ပှၤကဘၣ်လၢမုၢ်ထူၣ်မုၢ်ဃ့လီၤလံ. နအသုသ့ၣ်န့ၣ် ပှၤလဲၤတိဝဲလၢထံဖိကျိယွၤလီၤတဘိ, တၢ်တဲဝဲ, ထံဖိကျိယွၤလီၤတဘိန့ၣ်ဒုး အတၢ်ဒုးတဒိၣ်ဒုးတဒိၣ်ယံၤဘၣ်, ထံကျိဖိဖဲန့ၣ် ကဘၢဖဲန့ၣ်ခီၣ်ညါခိၣ်န့ၣ်, လၢအဝဲသုသ့ၣ်န့ၣ်ကွၢ်ဝဲအီၤ တၢ်သူတဒုအကျိၤက့ၤလီၤဖဲမုၢ်, အသုသ့ၣ်န့ၣ်ပိာ်လီၤဝဲထံကျိနံၤဖိခိၣ်န့ၣ်, ပိာ်လီၤ ပိာ်လီၤဝဲကဘၣ်ဖဲမုၢ်နံၤ 30 ဘျဲၣ်ဘျဲၣ်နၤ, လၢတၢ်မဲာ်ညါန့ၣ် အဝဲနၢ်ဟူဝဲလၢပှၤပပိာ်မုၣ်ဟီၣ်သီၣ်တဂၤနၤဧၢနၤ, အတၢ်ဟီၣ်သီၣ်မး အတၢ်ဟီၣ်သီၣ်မးလီၤကဟုလီၤကညီၤလီၤကဟုကပှၤက့ၤနီၤ, ဘျီနၤသုသ့ၣ်သၢဂၤဒီးကဆဲးဒီးနၤကုလံနၤဧၢ, ဝ့ၢ်, တၢ်အံၤတဲပြဲၤပီၤတဃာ်လီၤဘၣ်ဟါတၢ်ဒိၣ်ဖု, ကဲနသုကျိချံတၢ်အူတၢ်ပီဒုး နသု တ့လီၤကိးဂၤလီၤမ့ၢ်ဧါ, တ့လီၤလံ ပယါဒီးဝဲဖးက့ညၣ်ဟံးန့ၣ်, လီၤလီၤလီၤတၢ်တန့ၣ်ဘူၣ်ထီၣ်, ဘူၣ်ထီၣ်ဘူၣ်ထီၣ်တုၤ ကွၢ်ကၠိလီၤဝဲလၢထံဖိကျိကိးနံၤန့ၣ် အဝဲထံၣ်ဝဲလၢတၢ်ပိာ်မုၣ်တဂၤတၢ်ဆ့ၣ်နီၤဟီနၤဧၢ, ပှၤ, တၢ်ပိာ်မုၣ်တဂၤန့ၣ် နတၢ်ဆ့ၣ်နီၤဟီတထံၣ်န့ၣ် မ့ၢ်ဘၣ်မတၤဒုးဘၣ်မတၤဒုးသ့ၣ်ညါဘၣ် ဝဲဆိလၢအခိၣ်ဒီး အဝဲဟီၣ်ဝဲန့ၣ် အဝဲပှၤဟီၣ်တၢ်တထံၣ်န့ၣ် နလီၤကၢ်လီၤကုနၤဧၢနၤ, ဒီးမ့မ့ၢ်လၢအကပၤန့ၣ် အတၢ်အိၣ်ဒီးကုဖိဖဲန့ၣ်တဒုက့ၤ အဝဲသီဝဲဒၣ်ဒီးဆ့ကၤမိၢ်ဝါဖးထီတဘ့ၣ်, တဘျီန့ၣ် ပှၤဖးက့ညၣ်န့ၣ် အကွၢ်ဝဲယၤခီ ယၤခီ တၢ်ပိာ်မုၣ်တဂၤဒီး ပလၢၢ်ဝဲအကၠိက့ၤနၤဧၢ, တၢ်ပိာ်မုၣ်တဂၤအံၤ တကဲမ့ၢ်ပှၤကူပှၤကညီလၢပှၤဝံပှၤနါပှၤအၢပှၤသီဘၣ်နၤ, တဘျီန့ၣ် အဝဲဟဲလီၣ်ဖျါထီၣ်သးန့ၣ် ဟဲလီၣ်ဖျါထီၣ်လၢကိးကၠိဝဲ ဝ့ဒ့မုၣ်, ဝ့ဒ့မုၣ်, တလၢတၢ်ပိာ်မုၣ်တဂၤန့ၣ် အဝဲထံၣ်ဒီးပှၤကညီန့ၣ်န့ၣ် အဝဲပံၣ်ပတုာ်မးရီၣ်ဂုာ်မးလီၢ်ခံရီၣ်နၤဧၢ, အဝဲလၢဟ့, နသုတရၢန့ၣ်မတဂၤလဲၣ်, နသုဟဲမၤတုၤလၢယတၢ်လီၢ်တၢ်ကျဲ နသုဟဲမၤပျုၤဘၣ် ဝါ ဖးက့ညၣ်ကၠီတၢ်ဒ့မုၣ်ဧၢ နဝဲပဟဲဒုး တမ့ၢ်လၢပဟဲဃုတၢ်အၢတၢ်သီတမ့ၢ်ဘၣ်နၤ, ပဟဲဒုးပဟဲလူၤတၢ်တမံၤနၤ, ဟ့ နဟဲလူၤမတဂၤလဲၣ်, အအံၤလ့န့ၣ် သးပၢ်န့ၣ်ဘၣ်ဒိဘၣ်ထံး, သးပၢ်န့ၣ်ကသံတၢ်ဟုၣ်သးလီၤ သ့ၣ်ညါဘၣ်နၤ, အိၣ်တၢ်လၢတၢ်လီၢ်ခူပူၤပှၢ်ပူၤကဲ သးအိၣ်ဒီးသးပၢ်ခံဂၤလီၤ, သးပၢ်မ့ၢ်သံဒုး ပှၤကမၤကလဲၣ်သ့ၣ်ညါဘၣ်, နဟဲမၤမတဂၤလီၤ, တုၤဟဲဃုမတၤဒုးလီၤ ဝါ အဝဲတဲ, နဒ့မုၣ်နၤ, ဝါ နပၢ်ဒုး အဆိးက့ဆါဘီဖးနးညါနၤ, မ့ၢ်ဆိးက့ဆါဘီဒီး သးမ့ၢ်ဘၣ်ဘှီ မ့ၢ်ဘၣ်အံး မ့ၢ်ဘၣ်ကွၢ်ဒီးသးကအံးကကွၢ်ဒီး, တဘျီဘျီဒုး အဝဲန့ၣ်န့ၣ် နတၢ်ပိာ်မုၣ်တဂၤန့ၣ်တဲ အါ ကၠီ ယကးသံကွၢ်နသု သုတတဲဆၢယၤနၤ နသုဟဲဃုမတဂၤလဲၣ်, ဝါ ဖးက့ညၣ်နၤ, ဒ့မုၣ် ဟဲဃုနီတမံၤဘၣ်နၤ ပဟဲဟးဖျိးကျဲလဲၣ်နၤ, အီ သုဟဲဟးဖျိးကျဲဧါ, ဒီးနတဲဒ့မုၣ် နတၢ်အံၤနအိၣ်လၢခူပူၤပှၢ်ပူၤဒီးနအိၣ်နဒူသဝီဖျိး ဝါ ကၠီသ့ၣ်ဧၢနၤ, သးဝဲဒၣ်တၢ်ပိာ်မုၣ်တဂၤတၢ် အကဘၣ်ကိးဝဲလၢကၠီလီၤနီၤ, တၢ်ဘၣ်မနုၤအဃိလဲၣ်တၢ်, တၢ်ပိာ်မုၣ်တဂၤဒၣ်တၢ် ကကဲဝဲလၢနီၢ်ပှၢ်အံၤလံဧါသ့ မုၣ်ကနီၢ်ပှၢ်အံၤလံ, ကဘၣ်လၢအနံၣ် 27 နုာ်လီၤလၢအနံၣ် 30 လံဒီး, တမ့ၢ်ညါဘီၣ်လၢၤက့ၤဘၣ်, ညါဒုးအိၣ်ထီၣ်က့ၤလံ, တၢ်တၢ်မ့ၢ်သးဒုး ပှၤတၢ်ဒိၣ်ပိာ်မုၣ်ဂ့ၤမး, တၢ်တဲဝဲ အခိၣ်ဘိၣ်န့ၣ်ဒိၣ် အခိၣ်နွံန့ၣ်ထီ အစုနၢတစူၤ အခီၣ်နၢတစဲးန့ၣ် ဘျီန့ၣ် ပှၤဖးက့ညၣ်န့ၣ် ဟဲကီးဘူၣ်ထီၣ်ဘူၣ်ထီၣ်လီၤဒုး တၢ်ပိာ်မုၣ်န့ၣ် ကဲအီၤဒီးကၠီ ဒီးနသုဟဲမၤတုၤလၢသးတၢ်လီၢ်တၢ်ကျဲဒီး မ့ၢ်နသုဟဲမၤမတဂၤလဲၣ်, နသုဟးဖျိးကျဲတပှၢ်တၢၢ်လၢ်, ပဟးဖျိးကျဲတပှၢ်တၢၢ်လီၤနၤ, ဘျီဒီးပှၤဒီးအဝဲကွၢ်လၢကုပူၤန့ၣ်ထံၣ် မၤသ့ၣ်ဂံၢ်ဝၣ်ဘိသ့ၣ်တဖၣ်နၤ, တဘျီဒီးဖးက့ညၣ်န့ၣ် ကၠီဒီးဒ့မုၣ် ဒီးနမၤမၤဖျိးဒီး နမၤမၤဒီးသ့ၣ်ဂံၢ်ဝၣ် ကဲသ့ၣ်ဂံၢ်ဝၣ်ဘိကျါအံၤ သးကွၢ်လီၤဂာ်လၢနဟးဃုကသံၣ်ကသီကၠိကၠိလဲၣ်နၤ တဘျီန့ၣ်တၢ်ပိာ်မုၣ်တဲအီၤ ပှၤကၠီဧၢ နသးဟးဃုကသံၣ်နၤ, ပှၤသးဒ်သးသးဘၣ်ဒိ သးသူၣ်ဘၣ်ဒိသးဘၣ်ဒိဒိၣ်မး, ဒီးသးပၢ်တဂၤဒီးဘၣ်ဒိဘၣ်ထံးဘၣ်, အတၢ်ဟးဃုအီၣ်ဃုအီၣ်တၢ်န့ၣ်ဒီး, လၢညါလၢပျၢၤန့ၣ်ဒီး တၢ်တဘၣ်ဒိနီတဘျီ, တဘျီညါဒီး ပှၤဟဲက့ၤတန့ၣ် နဒီးသွံၣ်ဒီးကၠီဒီးသွံၣ်ဒီးသွ့ဒီး ပှၤသးကွၢ်ဒီးသးသူၣ်ဘၣ်ဒိသးဘၣ်ဒိဒီးသးသ့ၣ်ညါလံ. ဘၣ်ဒီးသးပၢ်ဒ်တမူန့ၣ် ဆူမဲာ်ညါလၢနွံလၢၤဘၣ်ကသံတၢ်ဟုးသးလီၤ. အဃိန့ၣ်ဒီး ပှၤသးဟီၣ်ဝဲန့ၣ် ဒီးဖါက့ညါကွၢ်ဒီးတၢ်သူၣ်ကညီၤသးကညီၤက့ၤနၤ, ဒီးဖါက့ညါကၢ်အီၤဒီးဒ့မုၣ်, ဒီးလၢနအိၣ်လၢခူပူၤပှၢ်ပူၤကဲဒီးနအိၣ်ဒီးနပၢ်ခံဂၤလၢ်. သးအိၣ်ဒီးသးပၢ်ဒ်သးအိၣ်ဒီးသးပၢ်ခံဂၤလီၤ. အနီၢ်ကီၢ်ခါန့ၣ်ဒီး လၢညါန့ၣ်ဒီးသးမိၢ်န့ၣ်အိၣ်, ဘၣ်ဆၣ်ဒီးသးမိၢ်ဒ်သံတၢ်ဟုးသးလံ အဃိန့ၣ်ဒီးသးအိၣ်ဒီးသးပၢ်ခံဂၤလီၤ. ဒီးကဲဒ့မုၣ် တမံၤဂ့ၤတမံၤဂ့ၤဒီး မ့ၢ်ကဲန့ၣ် ပဝဲသၢဂၤဒီးမ့ၢ်ပကလဲၤအိၣ်ဘှံးညါလၢ နတီၤနဒဲ နဟံၣ်နဃီဒီး မ့ၢ်ကသ့ၣ်ညါက့ၤဧါ. သ့ၣ်ညါနၤ သ့ၣ်သ့ၣ် မ့ၢ်ကဲန့ၣ်. တဘျီန့ၣ် ပှၤဖါက့ညါန့ၣ် အဝဲဝံထီၣ်န့ၢ်ဝဲတၢ်ပိာ်မုၣ်တဂၤန့ၣ် ကုတဒုန့ၣ် ပျးဒီးဝဲတၢ်ပိာ်မုၣ်ဂၤန့ၣ်အခံန့ၣ် က့ၤက့ၤက့ၤလီၤဒ်မ့မ့ၢ်လၢအသုသ့ၣ်သၢဂၤန့ၣ် ပိာ်ဝဲဒၣ်တၢ်သူတဒုန့ၣ်ခီလီၤန့ၣ် ပိာ်ဝဲဒၣ်တၢ်က့ၤလီၤကျဲလိၤဖဲန့ၣ်. က့ၤလီၤက့ၤလီၤက့ၤလီၤတဘ့ၣ်အဝဲလီၤဒ်တၢ်ပိာ်မုၣ်ဂၤန့ၣ် က့ၤထီၣ်ကွၢ်ကၠိဝဲအဒၢးဖျါလံနၤ. ဝဲမ့မ့ၢ်လၢဖါက့ညါဒီးအပှၤဖဲန့ၣ်ခံဂၤန့ၣ်ကွၢ်အၢ တၢ်ဃု တၢ်ဟဲလူၤတၢ်သူတဒုအခီလီၤန့ၣ် ဖျါကဒၢကဒၢတဘျီညါ တဖျါလၢၤနၤ ကဲထီၣ်လၢပှၤကညီဟဲက့ၤအလီၢ်နၤဧၢ. ဘၣ်ဆၣ်နာ်က့န့ၣ် ဖါက့ညါဒီးပှၤခံဂၤန့ၣ် တတဲပိာ်တဲအါနီတမံၤဘၣ်. ပျးဝဲတၢ်ပိာ်မုၣ်တဂၤန့ၣ်အခံန့ၣ် နာ်က့ဒီးမၢစုဒ့လိၤဒုကျိဒု special လီၤ ဆဲးထီၣ်ပာ်ဝံၤလံအခွဲးတဂ့ၤ ခွဲးဒုပိာ်အံၤလီၤ. သုသ့ၣ်န့ၣ်ပျးပျးတုၤလၢဟံၣ်ခီၣ်ထံးနၤ, တုၤလၢဟံၣ်ခီၣ်ထံးလီၤ ပှၤမ့မ့ၢ်လၢဒၢးပူၤန့ၣ် နပှၤဖုပှၢ်ကၠံန့ၣ် ကအုညါမး ပှၤကအုသးပှၢ်မးက့ၤလီၤနၤဧၢ. တဘျီတၢ်ပိာ်မုၣ်န့ၣ်တဲဝဲ ဒီး ကၠီ နသုသၢဂၤဒီးအိၣ်ခိးသးဖဲတၢ်ခီၣ်ထံးဘ့ၣ် တၢ်ကက့ၤထီၣ်တဲပျးသးပၢ်လၢပှၤတမှံၤဟဲ. အဝဲက့ၤထီၣ်တဲပျးပၢ်နၤ က့ၤထီၣ်တဲပျးပၢ် ပှၤကွၢ်ဝဲအပၢ်တဂၤန့ၣ် နအတၢ်ဖီၣ်လီၤဝဲဒၣ်အခးစၢၤလၢ်န့ၣ်, ဖီၣ်လီၤဝဲဒၣ်ကိာ်ဘိခီၣ်ထံးန့ၣ် နကျိချံပှၤသးဘၣ်အီၤဖဲန့ၣ်ပှၤ သၢတိာ်ဖဲန့ၣ်ပှၤ အတၢ်ဘၣ်အီၤဒု အပူၤလီၢ်ဒုအိၣ်က့ၤနၤဧၢနီၤ အတၢ်န့ၣ်အပူၤလီၢ်န့ၣ်အိၣ်သၢဆူနာ်က့လၢအကျါတဆူန့ၣ်န့ၣ် အတၢ်ဒိၣ်ကတၢၢ်လီၤ. ဘၣ်ဒီး စရံဖိဘၣ်အီၤဒု ကိးဖဲတဆူခံဆူဖဲန့ၣ် မ့ၢ်လၢလိာ်ချံဘၣ်အီၤတဆူဒု ပှၤကထူၣ်ဝဲဃဲကဲအသး တဘျီန့ၣ် နအဝဲတဲဝဲတၢ်တကဲအါအါဒီးလၢဆံးမး နအိၣ်ကဲလီၤကအုန့ၣ် တဲဒၣ် ဟဲဒၣ်ဝဲသ့ နဟဲကွဲလၢဒၢးပူၤဒီး နတဘျီန့ၣ်ဖိမုၣ်န့ၣ်လဲၤကိးဝဲဒၣ်ပှၤသၢဂၤန့ၣ် ပှၤသၢဂၤန့ၣ် ဖါက့ညါဒီးဖါတနၢ်ဒီးဖါဘံၣ်ခ့န့ၣ် ဟဲထီၣ်တုၤလၢဒၢးပူၤန့ၣ်န့ၣ် တုၤလၢပှၤဖါတံၢ်သးပှၢ်ဂၤန့ၣ် ထဲအံၤဒီးန့ၣ်န့ၣ် နဖါတံၢ်ဂၤန့ၣ်ဒုပှၢ်ဒုတပှၢ်ဘၣ်န အနံၣ် 40 ဘျဲၣ်ဘျဲၣ်ဖဲန့ၣ်လီၤ. အဝဲဖါတံၢ်ဂၤန့ၣ် ထဲအံၤဒီးန့ၣ် နဖါတံၢ်ဂၤန့ၣ်ဖုး မၤဆၢဖုးနၤ ဖါတံၢ်ဂၤန့ၣ်အနံၣ် 40 ဘျဲၣ်ဘျဲၣ်ဝဲလဲၣ် sorry တဲတၢ်ကမၣ် အဝဲဖါတံၢ်ဂၤန့ၣ်အနံၣ် 50 ဘျဲၣ်ဘျဲၣ်က့ၤလီၤတဲဝဲ အဝဲဖါတံၢ်ဂၤန့ၣ် ထဲအံၤဒီးန့ၣ် ဖါတံၢ်တဂုာ်မးခံရီနၤ ဝဲတဘျီန့ၣ် မ့မ့ၢ်လၢဖါက့ညါန့ၣ် ကွၢ်ဃီၤဝဲဖါတံၢ်တဂၤန့ၣ် တယာ်ဝဲဘၣ်တဘျီဃီလီၤနၤ. ဘၣ်ဒီးဖါတံၢ်ဂၤဒု တမ့ၢ်ပှၤကူပှၤကညီဘၣ်လဲၣ်နၤ. ဘၣ်ဆၣ်နာ်က့ဒီးတမံၤဂ့ၤတမံၤဂ့ၤဒီး အဝဲတတဲပိာ်တဲအါတၢ်ဘၣ် တၢ်ကဲဝဲပှၤကညီတဂၤလၢပှၤသူၣ်ဂ့ၤသးဂ့ၤယံၤလီၤ. တဘျီန့ၣ် ဖါက့ညါန့ၣ်နၤ အအဲၣ်ဒိးသ့ၣ်ညါဝဲနၤ ဘၣ်မနုၤဃိလၢပှၤတၢ်တခါအံၤမၤတၢ်ပိာ်အပၢ်တဘၢဘၢလဲၣ်နၤ. တဘျီန့ၣ် ကဲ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  တံၢ်ဧၢ တမံၤဂ့ၤတမံၤဂ့ၤဒီး သးကကွၢ်စၢ်ကွၢ်နတၢ်ပူၤလီၢ်ပူၤတ့ၢ်လၢန့ၣ် အဝဲလၢန့ၣ်ဂၤဒု ကွၢ်တဂ့ၤ ကွၢ်တဂ့ၤ ဒီးဖိမုၣ်တဲအီၤဒီးပၢ် ဒီးပှၤကူပှၤကညီဟဲဒီးမ့ၢ်ပှၤမၤစၢၤနၤကသ့အနၤကါဒီးပၢ် အဝဲပၢ် အဃိန့ၣ်ဒီးဘၣ်လဲၣ်နၤ ပှၤမ့ၢ်ကွၢ်ကွၢ်ဒၣ်ဝဲသ့ၣ်နတၢ်ပူၤလီၢ်န့ၣ် အဖိမုၣ်တဲမ့ၢ်ဒီး အဝဲကနၣ်ဝဲအဖိမုၣ်ကလုၢ်န့ၣ် ဟ့ၣ်ဒုးကွၢ်ဝဲ ဖါက့ညါကွၢ်လီၤဝဲထံၣ်န့ၣ် ဖုးမၤဆၢဖုးနၤ ပှၤမ့ၢ်လၢအဝဲတဂၤန့ၣ် တၢ်ကနီၣ်နီၣ်ကစုာ်စုာ်န့ၣ် တဘျီန့ၣ် ပှၤဖါက့ညါကွၢ်လီၤဝဲဒၣ်ကျိချံပှာ်သးလီၤ ဒီးကျိချံပှာ်သးလီၤလဲၣ် ပှၤတဘျီန့ၣ် ဝဲဂုာ်မၤလီၤခံရီယၤ ဝဲတုၤလၢဂုာ်မၤလီၤခံရီထံၣ်န့ၣ် တၢ်ပိာ်မုၣ်ဂၤန့ၣ်ကဒီး ကၠီ နတၢ်န့ၣ်နကွၢ်သးပၢ်အပူၤလီၢ် နဂုာ်မၤလီၤခံနပျံၤဘၣ် သးတပျံၤဘၣ် အဝဲတဲတၢ်ဒီးသကိးန့ၣ် ဟ့ၣ် ဒိၣ်မုၢ် နတၢ်အံၤဒုးလိၣ်ညီဘၣ်လဲၣ် ဟဲဒၢဖျၢၣ်ကမၣ်လံအသးနၤ ပဟဲအ့ၣ်ဒြဲကမၣ် ပဟဲအ့ၣ်ဒြဲကမၣ် ဒိၣ်မုၢ် ပဟဲအ့ၣ်ဒြဲကမၣ်ဟံးနီၣ်ဂံၢ်စၢ်လီၤ အ့ၣ် ဒိၣ်ဖု ပဆိကမိၣ်သး ပလူၤတၢ်သူတဒုန့ၣ်ဒီး တၢ်သူနၢ်ဒိၣ်ဖဲလီၤ အဟံးနီၣ်ဂံၢ်န့ၣ် သိညါတ့သိညါ ပဆီလီၤဟံးနီၣ်ဂံၢ်ကမၣ် ပဆီလီၤအ့ၣ်ဒြဲကမၣ် ဘၣ်ဒီးနတၢ် GPS ပျု GPS ကၠိလီၤဒ်ကမၣ်လံအသးနၤ ဝါ အဝဲတၢ်န့ၣ်တဲပိာ်လီၤနီၤ အဘျီန့ၣ်ဖါက့ညါန့ၣ် ဒီးဆိကမိၣ်ဒၣ်လၢအထီတကပၤက့ၤ ဒီးတၢ်ပိာ်မုၣ်တဂၤန့ၣ်ဒီး အဝဲကွၢ်ဒၣ်ပၢ်န့ၣ် ပၢ်ဧၢ, ယမၤကသံၣ်ကသီကျါဒုးဘၣ်ဒီးတန့ၢ်ဘၣ်လဲၣ် နဝဲပှၤ, ဒီးဖးက့ညါကွၢ်ဒီးသူကညီၤသးကညီၤက့ၤ, တဘျီန့ၣ်ဖးက့ညါဒီး ဒိးအကမၤပျၢ်ညါထံၣ်, ဘျီန့ၣ်ဖးက့ညါန့ၣ်လဲၤဃီ ဖးက့ညါလဲၤဃီလီၤဒီးပှၤဝဲ, ပကတဲလဲၣ် ထုးဒီးဝဲသ့ဂ့ၤဝးဂ့ၤလီၤဒီး ပဒူပဒဲးရူလီၤဝဲတၢ်အူတၢ်ပီဝံၤန့ၣ် ရူလီၤဝဲတၢ်အူတၢ်ပီဝံၤတဘျီဘျီန့ၣ်, ဆွါပျီဝဲတၢ်သွံၣ်တၢ်ကၠီၤပဲလီၤဝဲဖဲန့ၣ် ကးကးနးနးဝံၤဘျီန့ၣ် တဲကဲဒ့မုၣ်, တၢ်ကံးညာ်ဝါဒိၣ်နီတဘ့ၣ်ယၤကၠီတဲ တၢ်ကံးညာ်ဝါမိၢ်မၤန့ၢ်ကၠီတၢ်ကံးညာ်ဝါတဘ့ၣ်, အအိၣ်သု, တၢ်ဟ့ၣ်လီၤတၢ်ကံးညာ်ဝါတက့ၢ်ဖိန့ၣ် တၢ်ဟ့ၣ်လီၤတၢ်ကံးညာ်ဝါတက့ၢ်ဖိဝံၤလီၤဒ်န့ၣ် အဝဲကးဘၢလီၤဝဲဒၣ် ဖဲန့ၣ်ကျိချံလိာ်ချံအလီၢ်တခါန့ၣ်သု, မ့မ့ၢ်လၢစရံးဖိအလီၢ်တခါန့ၣ်ဒုး ပှၤတဘၣ်ဒီးတဲဝဲတၢ်န့ၣ် နုာ်တယီၣ်ဘၣ်အဃိန့ၣ်ဒီး အဖိမုၣ်ထုးဒီးဝဲကန့ၢ်, နာ်က့မ့ၢ်လၢလိာ်ချံလၢာ်န့ၣ် ပှၤတၢ်ယီၣ်ဖုနၤဧၢ, အဃိန့ၣ်အဖိမုၣ်ထုးဒီးဝဲတန့ၢ်ဘၣ်. အဘျီန့ၣ်ဖးက့ညါန့ၣ် ပှၤကးဘၢလီၤဝဲဒၣ်တၢ်ပူၤလီၢ်တဆူန့ၣ်ဒီး တၢ်ကံးညာ်ဝါဝံၤတဘျီန့ၣ် အဝဲထုကဖၣ်သးကမဲဒီးရူဒီးတၢ်နံၤနူၤ နံၤနူၤ နံၤနူၤ နကနၣ်တဘျီဖိနၤ, လိာ်ချံဖျၢၣ်န့ၣ် နဲမး ပကတဲလဲၣ်စုဆၣ်ကရံၣ်ဒံးဒံးတဖျၢၣ်န့ၣ်, အတၢ်ဟဲက့ၤဖျိးဒီးဖးက့ညါန့ၣ် ပံၤဝဲဃဲ, ထုးထီၣ်က့ၤလိာ်ချံဖျၢၣ်န့ၣ် ဝံၤတဘျီန့ၣ် ကစၢ်ကသါဟိဒီးရီယၤ မ့မ့ၢ်လၢ ပကတဲလၢအဖိမုၣ်န့ၣ်ထံၣ်ဝဲလၢပှ့ၤထးဝံထးနါလိာ်ဟဲက့ၤထီၣ်လံန့ၣ် နသးခုညါမၤဖးဒိၣ်ညါနၤ, အဝဲသးခုမးလၢအလီၤစူၤလီၤစဲးနၤ, ဝ့ၢ်တဘျီန့ၣ် ပှၤဝဲက့ၤစံၣ်ဖီၣ်ဟုဃီၤဝဲပၢ်ပၢ်ဧၢနၤ, ထးဝံထးနါလိာ်ဒုးဟဲက့ၤထီၣ်လံနၤ, တၢ်ဘျုး, တၢ်ဘျုးနၤထံကစၢ်ကီၢ်ကစၢ်တၢ်ဘျုးလီၤနၤ, ကၠီဧၢ, ဝါ ဖးက့ညါဒီး ကွၢ်ဝဲဒီးသးကညီၤဝဲက့ၤ, ပှၤတဘျီန့ၣ် ဖးက့ညါန့ၣ် အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤနၤ, ဒီးဒ်ပှၤဘၣ်ဒီးတၢ်အံၤမ့ၢ်တၢ်သူတၢ်ပိၤခီဧါနၤ, အဝဲဒွး ကခီညီနီၤတသီဆိကမိၣ်, ဝံၤန့ၣ်, ဝံၤတဘျီလီၤန့ၣ် ပှၤဖးက့ညါန့ၣ် အိၣ်လီၤဒ်ပှၤမၤန့ၢ်ဝဲကသံၣ်ကသီန့ၣ်, တဲဝဲဒၣ်ပှၤဖါတံၢ်သးပှၢ်ဂၤန့ၣ် အတၢ်ပူၤလီၢ်ဒ်ပှၤဘျါမံဘျါပၢၤညါက့ၤနၤ, ဝဲတုၤလၢဘျါမံဘျါပၢၤလီၤဒ် ဖါတံၢ်သးပှၢ်ဂၤတဂၤန့ၣ် သ့ၣ်ညါဝဲ နဘၣ်ဒီးပှၤသၢဂၤဒ်တမ့ၢ်ပှၤအၢပှၤသီဘၣ်, ပှၤဒူလၢၢ်ခိၣ်ဖိအံၤမ့ၢ်ဒၣ်ပှၤကညီလၢပှၤဂ့ၤပှၤဝါလီၤအဃိန့ၣ်ဒီး ဖါတံၢ်တဂၤန့ၣ်တမၤနီတမံၤယံၤဘၣ်, တဘျီန့ၣ်တနံၤတခီနၤ တနံၤတခီန့ၣ် နပှၤသုသ့ၣ်သၢဂၤန့ၣ် ကွဲလီၤဝဲသးလၢတၢ်ပိာ်မုၣ်တဂၤန့ၣ် နလဲၤကွဲဟးဝဲလၢပှၤကတီၢ်ထံးနၤ, ကးဝဲလၢတၢ်ဂ့ၢ်တၢ်ကျိၤနၤ ကးဝဲလၢအထူအထံး, တဘျီတၢ်ပိာ်မုၣ်တဲအီၤ, ကၠီဧၢ နသးမ့ၢ်တဲနသုလၢအလၢာ်အက့ဒုး ပှၤမ့ၢ်ဘၣ်ဃးလၢသးမိၢ်သးပၢ်နီၤ, ပဝဲသၢဂၤအံၤန့ၣ်န့ၣ် မ့မ့ၢ်လၢသးမိၢ်သးပၢ်ဒ်န့ၣ် တကဲဝဲသးမိၢ်သးပၢ်လၢသွံၣ်လၢထံနီၢ်ကီၢ်မးနၤ, ကဲဝဲဒၣ်သးဝဲန့ၣ် သးကဲဝဲဒၣ်ပှၤကညီလီၤ. မ့မ့ၢ်လၢသးမိၢ်သးပၢ်ခီဒ်န့ၣ်နၤ အတၢ်ကဲဝဲလၢပှၤမိၤဆိဖးဒိၣ် ပှၤကညီလၢဒိၣ်တကလုာ်, အဃိန့ၣ်ဒီး အတၢ်န့ၣ်နီၢ်ကွၢ်လုၢ်ဒိၣ်ထီၣ်သးနၤ အတၢ်ကွၢ်ဒိၣ်ထီၣ်သးဒ် သးဘၣ်အဘၣ်ခီဖျိတၢ်နးတၢ်ဖှီၣ်လၢသးအဃိန့ၣ်ဒီး ဒိၣ်ညါအသုသ့ၣ်ခံဂၤန့ၣ်ဒီး, ဒီးသးမ့ၢ်ဘၣ်တဲနသုလၢအလၢာ်အက့န့ၣ်ဒီး သးမိၢ်န့ၣ်သံန့ၣ်, သးမိၢ်လၢအတၢ်ကွၢ်လုၢ်ဒိၣ်ထီၣ်အသးတဂၤန့ၣ်သံန့ၣ်, ခီဖျိလၢသးအဃိလီၤ. မ့မ့ၢ်လၢသးကစၢ်မိၢ်ကစၢ်ပၢ်လၢကစၢ်သွံၣ်ကစၢ်ထံခီဒ်န့ၣ်နၤ, အသံလၢသးဂီၤဘ့လ့ခါလံၤလံၤလံၤ, ဒီးမ့ၢ်တၢ်ဂ့ၢ်မတၤဒုလဲၣ် မတၤဒုလဲၣ်ဒုး သးပၢ်န့ၣ်တတဲပျးသးက့ၤဘၣ်, အဃိန့ၣ်ဒီးသးတကးက့ၤဘၣ်. ဒီးမ့မ့ၢ်လၢသးပၢ်ဒုး သးသ့ၣ်ညါဒၣ်ထဲတမံၤလၢသးပၢ်န့ၣ်ကဲဝဲမိၤဆိန့ၣ်လီၤ. သးပၢ်န့ၣ်ကဲဝဲမိၤဆိန့ၣ်လၢအခီၣ်ထံးခီၣ်ဘိလၢညါခါအအိၣ်ဒီးသး သးအိၣ်ဒီးတုၤဖဲသးအိၣ်ကနၣ် 17 နံၣ် 18 နံၣ်န့ၣ်, သးပၢ်န့ၣ်တဂၤပှၤကူပှၤကညီအါအါဘၣ်နၤ. သးပၢ်န့ၣ်မၤဝဲအသးဒ်သိးဒီးတၢ်သူအပိာ်စၢ်န့ၣ်, ဘၣ်သ့ၣ်သ့ၣ်ဒီးကမ့ၢ်ဖဲဒ်ယပာ်လီၤပယၤန့ၣ်သုတၢ်ဂီၤဘၣ်န့ၣ်, အဃိန့ၣ်ဒီးသးပၢ်န့ၣ်ကဲဝဲမိၤဆိဖးဒိၣ်, သးပၢ်န့ၣ်ကဲဝဲမိၤဆိဖးဒိၣ်ဖဲန့ၣ်ပှၢ်တဘ့ၣ်အပူၤဖဲပအိၣ်တၢ်လီၢ်တၢ်ကျဲအံၤန့ၣ် အဝဲဟးဃုအီၣ်ဃးအီၤတပှၢ်တၢၢ်တၢ်န့ၣ် ဃုအီၣ်ဃးအီၤတပှၢ်တၢၢ်တၢ်န့ၣ် တုၤလၢခဲခဲအံၤန့ၣ် ဆၣ်ဖိကီၢ်ဖိန့ၣ်တအိၣ်အါအါလၢၤဘၣ်. ဘၣ်ဆၣ်နာ်က့န့ၣ် ပသူၣ်အီၤက့ၤလၢတၢ်ဒိးတၢ်လၣ်တၢ်မုာ်တၢ်ဘိလီၤ. ဒီးသးပၢ်န့ၣ်တဘျီညါဒုးနၤ အဝဲပှၢ်ထီၣ်န့ၣ် မၤသးဖျါဝဲဒ်ပှၤကူပှၤကညီလၢညါခီၣ်ထံးခီၣ်ဘိဒုးတဖျါဂၤပှၤကူပှၤကညီအါအါဘၣ်. အမၤသးဒ်သိးဒီးတၢ်သူဖးဒိၣ်အပိာ်စၢ်ယါန့ၣ် ဘၣ်ဆၣ်နာ်က့ဒီးကဲဝဲပှၤကညီလီၤ. ဘၣ်ဆၣ်နာ်က့ဒီးခဲခဲတဘျီဒုး ဒ်နသုထံၣ်အသိးလီၤ. အဝဲန့ၣ်ကဲဝဲသးမိၢ်သးပၢ်သးဂ့ၢ်သးကျိၤန့ၣ်လီၤ. အီၤ ဖးက့ညါဒီးကနၣ်ဝဲဃဲဃဲ တဘျီန့ၣ် ပှၤအဝဲအဲၣ်ဒိးသ့ၣ်ညါဝဲလၢကစၢ်နၤ. ကဲ, ဒ်မ့ၢ်ပက့ၤအီၤ, က့ၤလီၤဒုးဖးက့ညါန့ၣ်က့ၤဝဲလၢ ဒီးဝဲလီၤဒုးကးဝဲဒၣ် ဖါတံၢ်လၢတၢ်ဂ့ၢ်တၢ်ကျိၤန့ၣ်, ကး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 လီၤဒုးဖါတံၢ်န့ၣ်တဲအီၤ, ဖိဒိၣ်ဧၢနၤ, ဖါတံၢ်ဒုးမ့ၢ်တဲနၤလၢအလၢာ်အက့ဒုးပှၤ, တၢ်လၢဖါတံၢ်အိၣ်တၢ်လီၢ်တၢ်ကျဲနီၤ တၢ်သ့ၣ်တဖၣ်ဒုးပှၤကူပှၤကညီပှၤဟဲတတုၤနီတဘျီဘၣ်. ဘၣ်ဆၣ်နာ်က့ထီၣ်ထူၣ်ဘၣ်လၢနသုသၢဂၤအံၤ နသုဟဲလီၤတုၤဒ်န့ၣ် ပှၤဖါတံၢ်ဒုး လီၤအအီလီၤပတြၢၤမးက့ၤနၤဧၢ, ဘၣ်မနုၤအဃိလဲၣ် သးတၢ်လီၢ်တၢ်ကျဲတရၢန့ၣ် မ့မ့ၢ်ပှၤကညီလၢနီၢ်သူၣ်တဘၣ်သးတလိၤ, သူၣ်က့ၣ်သးကါ သူၣ်ဒိၣ်သးဖျိး သူၣ်အၢသးအၢ, ပှၤကညီလၢပှၤတဂ့ၤတဝါကျါန့ၣ် ဟဲဝးလီၤဝဲတန့ၢ်ဘၣ်ပှၤဒူလၢၢ်ခိၣ်ဖိအံၤန့ၣ် တၢ်တမံၤဂ့ၤတမံၤဂ့ၤန့ၣ် ဘၣ်ဆၣ်နာ်က့ဒီး မ့မ့ၢ်လၢနသုသၢဂၤဒီးပှၤသးလီၤပတြၢၤမးက့ၤနီၤ, သးမ့ၢ်တဲနသုလၢအလၢာ်အက့ဒီးပှၤ တၢ်တမံၤလၢနသုလူၤန့ၣ်မ့ၢ်ဝဲဒၣ်သးလီၤ. ဖိဒိၣ် ဘၣ်ဆၣ်နာ်က့ဒီးတလိၣ်ပျံၤဖါတံၢ်ဘၣ်, ဖါတံၢ်ဒုးတမၤနသုနီတမံၤဘၣ်, ဒီးဖါတံၢ်ဒုးအဲၣ်ဒိးလၢနသုသုတမၤဖါတံၢ်နီတမံၤတဂ့ၤ. နသုမ့ၢ်မၤအၢမၤနးဖါတံၢ်ဒုး ဖါတံၢ်ဒုးအဖိမုၣ်ဒုးကဘၣ်အိၣ်တ့ၢ်တၢ်တဂၤ, ဒီးကထံၣ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်တၢ်သံတၢ်ပှၢ်လီၤ. အဃိန့ၣ် ဖါတံၢ်ဒုး မ့ၢ်တဲနၤလၢအလၢာ်အက့ဒုးနီၤ ဒ်သိးနထံၣ်အသိးလီၤ. ဖါတံၢ်ဒုးဘၣ်သ့ၣ်သ့ၣ်တမ့ၢ်ပှၤကူပှၤကညီဘၣ် အကဲဝဲတၢ်သူ, ဘၣ်ဆၣ်နာ်က့ဖါတံၢ်န့ၣ် အသးန့ၣ်မၤသးဒ်ပှၤကညီလီၤ. လၢညါခီၣ်ထံးခီၣ်ဘိန့ၣ် ဖါတံၢ်တကါအံၤဘၣ်. ဖါတံၢ်န့ၣ် ဖါတံၢ်ဟးခံခီခီ ဒ်သိးဒီးပှၤကညီလီၤ. ဘၣ်ဆၣ်နာ်က့န့ၣ် ဖါတံၢ်န့ၣ် အဆူၣ်အဒံအစုအခီၣ်အမဲာ်သၣ်နါဒဲန့ၣ် ဖျါမးဒ်သိးဒီးတၢ်သူပိာ်ပှၤကညီအပိာ် တၢ်သူအပိာ်ပှၤကညီအပိာ်. အဃိန့ၣ်တဘျီညါဒီးတုၤလၢဖါတံၢ်န့ၣ်သးပှၢ်ထီၣ် မၤတၢ်ဂ့ၤတၢ်ဝါအါထီၣ်, ဖါတံၢ်န့ၣ် ကဲထီၣ်က့ၤလၢတၢ်သူသ့ ကဲထီၣ်လၢပှၤကညီသ့ ဒ်န့ၣ်လီၤ. ဖါက့ညါန့ၣ်သ့ၣ်ညါဝဲဒၣ်ဧၢ, နတၢ်အံၤအကဲဝဲဒၣ်ကၢ်သိးဒီးထံကစၢ်ကီၢ်ကစၢ် တၢ်သူတၢ်ပိာ်နီၤ. ဖါတံၢ်န့ၣ်တဲအီၤကဲဖိဒိၣ် နသုဒုးအိၣ်မူအနံၣ်လၢအဆံ, ဖါတံၢ်ဒုးအိၣ်မူအနံၣ်လၢအကထိလံ. အဃိန့ၣ်ဒီး ဖါတံၢ်ဒုးမ့ၢ်တဲနၤလၢအလၢာ်အက့ဒုး မ့ၢ်ဘၣ်ဃးလၢပှၤဒူလၢၢ်ခိၣ်ဒုး ပှၤကညီလၢဒူလၢၢ်ခိၣ်န့ၣ် ဖါတံၢ်န့ၣ်ထံၣ်ဘၣ်အစိၤလၢအဆံတဖၣ်အဆံ, အကယၤတဖၣ်အကယၤလံ. အဃိန့ၣ်ဒီးတဘျီညါဒုး ဖါတံၢ်န့ၣ်သးပှၢ်ထီၣ်ကဲကဲအံၤလံ, ဒီးတမံၤဂ့ၤတမံၤဂ့ၤဒုး နသုသၢဂၤဒုး နသုကဲဝဲပှၤကညီတၢတၢကတၢၢ်တဘျီလၢသးထံၣ်ဘၣ်လၢဟဲလီၤတုၤလၢသးတၢ်လီၢ်တၢ်ကျဲန့ၣ်လီၤ. ကဲဖိဒိၣ်, အဃိန့ၣ်ဒီးဝံသးစူၤ သးမၤဆါဘၣ်နပှၤဒူဖိတဝီဖိတဂၤန့ၣ်ဒီး တလိၣ်ပာ်ဒ့ၣ်ပာ်ကမၣ်သးတဂ့ၤ, သးသ့ၣ်ညါလၢနမၤဘျါအီၤန့ၣ်လီၤ. အဝဲဃ့ဝံသးစူၤဝဲဒၣ်ဖါက့ညါန့ၣ်, ဝဲမ့မ့ၢ်လၢဖါတနၢ်ဒီးဖါဘံၣ်ခဲဒုး ပှၤသုသ့ၣ်ခံဂၤန့ၣ် ကွၢ်ဒီးအီပီအရီၣ်အီပီအရီၣ်နၤဧၢ တဘျီန့ၣ်ယံာ်ဒီးယံာ်ဒီး အဝဲအီၣ်ဝဲဘၣ်ညီက့ၤဒီး အဘၣ်ဒီးဖါတံၢ်တဂၤဒုးကဲဝဲတၢ်သူတၢ်ပိာ်အသိး, ဘျီန့ၣ်ဖါတံၢ်အတၢ် ဖိဒိၣ်ဧၢ ဒ်နသုဆိကမိၣ်အသိးန့ၣ်မ့ၢ်လီၤ. ဖါတံၢ်ဒုးကဲဝဲဒၣ်မိၤဆိလၢညါလၢပျၢၤလံ. ဖါတံၢ်ကဲဝဲဒၣ်မိၤဆိဖးဒိၣ်, မိၤဆိတၢ်သူမိၤဆိဖးဒိၣ်လၢညါလၢပျၢၤ, အဃိန့ၣ်ဒီး နသုတလိၣ်မၤသးနီတမံၤတဂ့ၤ. သးဝဲန့ၣ်စးထီၣ်လၢသးကဲထီၣ်တၢ်ကဲအံၤန့ၣ် ပှၤကူပှၤကညီသးတမၤသံဘၣ်နီတဘျီဘၣ်. ထီၣ်ထူၣ်မးလၢပှၤမၤအါတဘျီလၢနသုခးသးဒီး ပှၤနသုခးသးန့ၣ်ဖးအိၣ်ဒီး ဘၣ်ဒီးနသုတရၢဒီး တမ့ၢ်ပှၤကလီကလးဘၣ်. နဖါတံၢ်ဒုးစံးပတြၢၤမးနသုန့ၣ်လီၤ. တဲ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 ဒၣ်ဝံၤလီၤဒီး ပှၤဖါက့ညါန့ၣ် နဆိကမိၣ်ဒၣ်ယၤခီယၤခီ ပှၤကနၣ်ဒုးတလိၣ်ညါလၢၤဘၣ် ကဲတံၢ် တမံၤဂ့ၤတမံၤဂ့ၤဒီး ကဲ ဆိကမိၣ်ဒ်ပတၢ်လဲၤတၢ်က့ၤဒုးကတၢၢ်ဖဲလီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤ ပှၤသးဟဲလီၤကျဲဒုးသးဟဲလီၤဘၣ်နၤတုၤလၢသးက့ၤထီၣ်တပၤဒုးက့ၤထီၣ်တဘၣ်လၢၤဘၣ်နၤ တမံၤဂ့ၤတမံၤဂ့ၤဒီးမ့ၢ်နဆှၢက့ၤညီပှၤဒံးနကသ့က့ၤဧါ. အဃိန့ၣ်ဒီး မ့ၢ်ဘၣ်ဃးလၢနၤဒုးနီၤ ပတလူၤနၤလၢၤဘၣ် ပတမၤသံနၤလၢၤဘၣ် ပသ့ၣ်ညါလၢနကဲတၢ်ဂ့ၤတၢ်ဝါထံကစၢ်ကီၢ်ကစၢ်လီၤ. ဒီး အဘျီလီၤဒုးပှၤ ဖါတံၢ်ယၤန့ၣ်တဲအီၤ ဖိဒိၣ်ဧၢ နသုမ့ၢ်က့ၤဒီးနသုဘၣ်က့ၤလၢခဲဂီၤလီၤ မံအကိးဖါတံၢ်ဖဲတနၤ. ဒီး ယသုသ့ၣ်သၢဂၤန့ၣ် မံဝဲတနၤဒီး မံဝဲတနၤန့ၣ်တုၤလၢမုၢ်ဝါထီၣ်တဘျီမးန့ၣ် ဖါတံၢ်န့ၣ် အသုသ့ၣ်သၢဂၤန့ၣ် ဖါတံၢ်န့ၣ် ပကတဲလဲၣ် အတၢ်ဟ့ၣ်လီၤလၢ လုၢ်တဂၤတခိၣ်နၤဧၢ, အတၢ်ဟ့ၣ်လီၤလၢလုၢ်တဂၤတခိၣ်လီၤဒ်န့ၣ် နအတၢ်ကဲပစီၤဝဲန့ၣ်, ကဲပစီၤဝဲတပစီၤဝံၤတပစီၤ တပစီၤဝံၤတပစီၤ ပှၤလုၢ်တခိၣ်န့ၣ် ပှၤလုၢ်ခဲလၢာ်ခဲဆ့န့ၣ် အတၢ်အိၣ်ဝဲသၢခိၣ်နၤ, လုၢ်သၢခိၣ်န့ၣ်န့ၣ် ကဲပစီၤဝဲန့ၣ် ပှၤတၢ်န့ၣ်ဖးထီညါနၤ, အတၢ်န့ၣ်ဖးထီန့ၣ် ကနၣ်ဖါတံၢ်တဲအီၤကဲဖိဒိၣ် အအံၤ နသုသၢဂၤအံၤန့ၣ် က့ၤထီၣ်ပျၢ်ဝဲကျဲဖိတဘိအံၤန့ၣ်, က့ၤထီၣ်ထီၣ်န့ၣ် ယူဒီးလုၢ်တဘိန့ၣ် က့ၤယူ ယူ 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 တုၤလၢလုၢ်တဘိန့ၣ် နသုယူအီၤမ့ၢ်တန့ၢ်လၢၤဘၣ်လီၤဒ်န့ၣ်, အဝဲ လုၢ်တဘိလုၢ် အတၢ်န့ၣ်လုၢ်ဝါနီၤ, တဲဝဲလုၢ်ဝါတဘိတုၤလၢနသုယူအီၤမ့ၢ်တန့ၢ်လၢၤဘၣ်လီၤဒ်န့ၣ်, အိၣ်ပတုာ်အီၤ အိၣ်ပတုာ်အီၤန့ၣ် မံတ့ၢ်အီၤဖဲတနၤ တဲဝဲဒၣ်, မံတ့ၢ်ဖဲတနၤဒီး တုၤလၢသု မံတ့ၢ်မ့ၢ်တုၤလၢ ပကတဲလဲၣ် မုၢ်နၤခီတဘျီနကနၣ်ပှၤ ဖးဖီမုၢ်တကွၢ်မုၢ်လံဧါန့ၣ် လုၢ်တခိၣ်အံၤန့ၣ် နသုယူအီၤကန့ၣ်လီၤ, ခူၣ်ထီၣ်အီၤ ဖၢနုာ်က့ၤလၢနသုထၢၣ်ပူၤန့ၣ်အီၤ, တဲဝဲအိၣ်ဒၣ်ဆၢဃဲးအီၤ, သုသ့ၣ်သၢဂၤန့ၣ် နကနၣ်မံတုၤလၢမုၢ်ဂီၤခီတဘျီဘျီန့ၣ် ပစီၤထီၣ်ဝဲလုၢ်န့ၣ် ပစီၤထီၣ်န့ၣ် ဟဲက့ၤထီၣ်ကဲပစီၤဝဲန့ၣ် ကဲပစီၤ ကဲပစီၤ ဟဲက့ၤထီၣ် ကဲပစီၤ ဟဲက့ၤထီၣ် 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 ပှၤလုၢ်ဒုး ခူရူရူက့နၤ. ဟဲကတီၤဟဲကတီၤန့ၣ် ပှၢ်ကဘၣ်တုၤလၢ မုၢ်ထူၣ်တၢ်လံနၤ, ပှၢ်ဟဲက့ၤဝဲဒၣ် လုာ်ဒုးယူဝဲထဲထဲအတၢ်ပတုာ်ညီက့နၤ. တုၤလၢအတၢ်ပတုာ်လီၤဒုး သုသ့ၣ်ကွၢ် တၢ်ပၢၤခိၣ်တီလီၤမ့ၢ် သုသ့ၣ်န့ၣ်မံတနၤ မံ အိၣ်အိၣ်အိၣ်တုၤလၢ 12 နၣ်ရံၣ် ဖးဖီမုၢ်တဘျီန့ၣ်နၤ သုသ့ၣ်ယူဒီးလုာ်ဖိန့ၣ် တဲတဲ အတၢ်ဟဲက့ၤညီ အတၢ်ဟဲက့ၤလီၤဒီး ယူမ့ၢ်ယူ ယူမ့ၢ်ယူ ယူယူယူ ခူၣ်ထီၣ်ကူ ယူခူၣ်ထီၣ် ယူခူၣ်ထီၣ် ယူယူ ပှၢ်န့ၢ်မးတဂၤတလိၣ်ဖးဒိၣ်နၤ ဆွံလီၤဝဲလၢအထၢၣ်ပူၤန့ၣ် ဆွံလီၤလၢထၢၣ်လီၤဒီး တဘျီညါန့ၣ် တီလီၤမံတီလီၤဂဲၤဝဲန့ၣ် တီလီၤမံတီလီၤဂဲၤ မံမ့ၢ်မံ မံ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 န့ၣ် ပှၢ်တုၤလၢမုၢ်ဆ့ၣ်ထီၣ်တဘျီန့ၣ်နၤ သုသ့ၣ်န့ၣ်နီၣ်ထီၣ်သးနၤဧၢ တုၤလၢသုသ့ၣ်န့ၣ်နီၣ်ထီၣ်သးတဘျီန့ၣ် ထုးမးဆၢဖုနၤ ကွၢ်လီၤဝဲလၢတၢ်မဲာ်ညါန့ၣ် အဝဲထံၣ်လီၤဝဲလၢဖါတံၢ်တဂၤနၤခုနၤဧၢ, ဝဲတဘျီနၤ သုသ့ၣ်တသူၣ်ခုသးခုလံနၤ လၢတၢ်သူၣ်ခုသးခုအပူၤန့ၣ် မ့ၢ်အထၢၣ်ပူၤန့ၣ် မ့ၢ်ဝံမတၤဒုဝံမတၤဒုတနီၣ်ဘၣ်နၤ, ဟဲဝံထီၣ်ဝဲအထၢၣ်အမီၢ်ဃီဃးဃီကးဒီးကျိဒီးဝးဝံၤန့ၣ် ဟဲက့ၤလီၤနၤ ဟဲက့ၤတုၤဖဲဖါတံၢ်တဂၤနၤခုဘျီဒုန့ၣ် အသုသ့ၣ်န့ၣ် ပကွၢ် ခုတလီၤအံၤလီၤမ့ၢ်နၤ ပဟဲလၢညါန့ၣ် က့ၤ အသုသ့ၣ်န့ၣ် ဟဲက့ၤ ဟဲက့ၤ ဟဲက့ၤဒီး ပမ့ၢ်တဲလၢအဖုန့ၣ် တုၤလၢအသုသ့ၣ်တဂၤဟံၣ်တဂၤဃီန့ၣ် တုၤလၢတဂၤဟံၣ်တဂၤလီၤဒီး ပာ်လီၤက့ၤဝဲအထၢၣ်အမီၢ်လီၤဒီး ကျိဝးဒီးပာ်လီၤလီၤဒီး ပှၤအိၣ်ဘှံးအိၣ်သါလံ အိၣ်ဘှံးအိၣ်သါဖဲန့ၣ်ပှဲၤထီၣ်တသီ မ့မ့ၢ်လၢပှၤဝဲဖးက့ညၣ် ဖးတနၢ် ဖးဘံၣ်ခ့နၤ ပှၤသုသ့ၣ်သၢဂၤန့ၣ် အဖိအမါန့ၣ် ဘၣ်ဒီးအတၢ်ကလဲၤရှ့က့ၤနၤ ထၢၣ်ပူၤမီၢ်ပူၤက့နၤ လၢဖးက့ညၣ်ကနၤ မါလဲၤဆဲးန့ၢ်အထၢၣ်ပူၤန့ၣ် ကွၢ်ဒီး ဖုတလး ဝ့ၢ်ပာ်ဖုပှၢ် ဝ့ၢ်ဒီးတမၤမၤတၢ်မျၢ်ပလဲလၢၢ်ဖးလါဖျၢၣ်ကလဲၣ်နၤ ဝ့ၢ် လၢဖးတနၢ်နာ်က့ အမါလဲၤဆဲးန့ၢ်အထၢၣ်ပူၤဒီး ပာ်ဖုပှၢ် နတၢ်အံၤနမၤမၤလၢၢ်တၢ်မျၢ်ပလဲလၢၢ်ဖးလါဖျၢၣ်လဲၤဟံးဖျဲၣ်နၤ ပှၤသုသ့ၣ်သၢဂၤန့ၣ် အမါန့ၣ်တဲမၤအီၤန့ၣ်ကိးဂၤဒဲးနၤ ဒ်အဖိအဖိအမါလၢန့ၣ် သုသ့ၣ်သၢဂၤန့ၣ် ကွၢ်ဃီ ဖုမၤဆၢဖုနၤ ဆိကမိၣ်တၢ်ယၤခီယၤခီလီၤဒီး ပှၤဝဲလဲၤကွၢ်ဃိအထၢၣ်ပူၤ ပှၤမုၢ်ပှၢ် နသုဟဲဃိဒီးယထၢၣ်ဖဲ နသုထံၣ်လုာ်ခိၣ်ခိၣ်ဧါ အပထံၣ်လုာ်ထံၣ်လၢ်ဝဲလၢပထံၣ်တၢ်တဖျၢၣ်အံၤန့ၣ် ဝဲဆိကမိၣ်တၢ်ယၤခီယၤခီ အိၣ် သ့ၣ်ညါဝဲလံ သုသ့ၣ်သၢဂၤန့ၣ် အတၢ်အံၤဒ်တၢ်ကါအံၤမုၢ် တဘျီန့ၣ် ဖးက့ညၣ်န့ၣ် ပှၤတၢ်တဲဝဲအဖိအမါန့ၣ် ပှၤဘၣ်လၢတၢ်အံၤတၢ်ဟ့ၣ်သါဝဲလီၤ. သုသ့ၣ်သၢဂၤန့ၣ် တဲဝဲအဖိအမါကန့ၣ် တဘျီလၢမၤတဘၣ်ဘၣ် တၢ်ဟ့ၣ်သါသုသ့ၣ်ဝံၤတဘျီန့ၣ် နကနၣ်ပှၤလၢၢ်လါသၢဖျၢၣ်န့ၣ် အတၢ်ဒ်ဖးဒိၣ်ညါနၤ လၢၢ်လါသၢဖျၢၣ်န့ၣ် နတဘျီန့ၣ် ပှၤဟးကိးဆါဝဲလံနၤ ဝဲမ့မ့ၢ်လၢဟးကိးဆါဝဲဒီး ပှၤပှၤပှ့ၤတၢ်တန့ၢ်နီတဂၤဘၣ်နၤ တဘျီန့ၣ် ဟးဆါဟးဆါဟးဆါန့ၣ် ပှၤဒ်သိးမၤဟးတိၢ်မးတုၤလၢသဝီဖးဒိၣ်လီၤဒီး နကနၣ်ဘူးဝဲလဲၣ် ပှၤကညီလၢပှၤကျိၣ်အါစ့အါလၢပှဲၤလံာ်ပှဲၤဃီနၤန့ၣ် အိၣ်က့နၤ ပှၤပှၤပှ့ၤဝဲအသုသ့ၣ်လၢၢ်လါသ့ၣ်တဖၣ်န့ၣ် တုၤလၢပှၤပှ့ၤဝဲအသုသ့ၣ်လၢၢ်လါသ့ၣ်တဖၣ်န့ၣ်ဘျီ နကနၣ်ဘူးဝဲလဲၣ်နၤ ကျိၣ်ဖိစ့ဖိဒီး ပဂဲၤမးလံာ်ခံခိၣ်ခိၣ်သၢခိၣ်ခိၣ်န့ၣ် ဘၣ်ဒီးကတဲပိာ်တနီၤက့ၤအသ့ၣ်ညါဘၣ် တၢ်တလ့ပျၢၤဒီး တုၤလၢစ့ပဂဲၤမးလၢလံာ်လီၤဒီး ဘၣ်ဒီးစ့ပယီၤကဘၣ်လၢအကကွဲၢ် ဝံၤတဘျီဘျီဒီး ပှၤသုသ့ၣ်န့ၣ် ဟဲက့ၤတုၤလၢအတၢ်လီၢ်တၢ်ကျဲန့ၣ် နတသးပ့ၤနီၣ်ဝဲက့ၤဘၣ် ဖါတံၢ်လၢအဘၣ်ဒိလၢညါတဂၤန့ၣ် လဲၤဟ့ၣ်ဝဲကျိၣ်ဖိစ့ဖိဒီးပှၤ တဂၤန့ၣ်ဟ့ၣ်လီၤဝဲဖဲန့ၣ် ပှၤဖးအါဖးအါအံၤလီၤနၤဧၢ. ဝံၤတဘျီန့ၣ် အသုသ့ၣ်န့ၣ် တ့ထီၣ်ဝဲအဟံၣ် တ့ထီၣ်ဝဲအဃီ တ့ထီၣ်ဝဲအဒၢး တ့ထီၣ်ဝဲအလီၢ်တဘျီန့ၣ် နအိၣ်ဝဲပှဲၤဒီးတၢ်သူၣ်ခုသးခုန့ၣ် မ့မ့ၢ်လၢမိၤဆိသၢဂၤန့ၣ်ဒီး အသုသ့ၣ်န့ၣ်တဘျီညါဒီး မၤသ့အီၤအိၣ်ဘျီန့ၣ်ဒီး ဟးဃုအီၣ်ဃုအီဝဲဒၣ်န့ၣ် ဆၢဆၢမးဟးဃုတဘျီ ဆၢဆၢမးဟးဃုတဘျီလီၤ. မ့မ့ၢ်လၢဖါတံၢ်လၢန့ၣ်ဂၤဒီး လဲၤဝဲလၢအခုအသံၣ်ဆၢဆၢန့ၣ်ဟးတဘျီ ဆၢဆၢန့ၣ်ဟးတဘျီန့ၣ် တဘျီန့ၣ်ဒီး အသုသ့ၣ်ပှၤတဝီဖိတဖျၢၣ်န့ၣ် ဖးက့ညၣ်န့ၣ် ဟးမၤစၢၤဝဲပှၤကူပှၤကညီ, ဖးတနၢ်န့ၣ် ဟးမၤစၢၤဝဲပှၤကူပှၤကညီ, ဖးဘံၣ်ခ့န့ၣ် ဟးမၤစၢၤဝဲပှၤကူပှၤကညီလၢကျိၣ်ဖိစ့ဖိန့ၣ် အါဒၣ်တက့ၢ်လၢပှၤမၤသ့အီၤအိၣ် ဒီးပှၤပာ်လုၢ်ပာ်ပှ့ၤ ပှၤပာ်လုၢ်ပာ်ကဲအသုသ့ၣ်သၢဂၤဒၣ်န့ၣ်လီၤ. တဘျီန့ၣ် ပှၤမိၤဆိသုသ့ၣ်သၢဂၤန့ၣ် အိၣ်မုာ်အိၣ်ခုၣ် ဒီးအိၣ်သူၣ်ဖှံသးဖှံ အိၣ်သူၣ်ခုသးခု အိၣ်သူၣ်မံသးမုာ်ဒီးကတၢၢ်ဝဲဒၣ်န့ၣ်လီၤ. အဃိန့ၣ်နီၢ်နီၢ်ကဲနီၢ်ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် စံးဘျုးဘၣ်နသုကိးဒံနီၢ်ဂၤဒဲး လၢနသုကနၣ်တၢ်တဲဒီးဟ့ၣ်ဂံၢ်ဘါဘၣ် မိၤဆိဖးက့ညၣ်ဒီးမိၤဆိဖးတနၢ်ဒီးမိၤဆိဖးဘံၣ်ခ့အဂ့ၢ်အကျိၤန့ၣ်လီၤ. တၢ်တဖျၢၣ်ဒ်မုာ်ဒ်တမုာ်ထဲန့ၣ်ညါက့ဘၣ် မိၤဆိတဖျၢၣ်အံၤန့ၣ်န့ၣ် ဘၣ်ဆၣ်နာ်က့ဒီးကဲဝဲမိၤဆိဒီးယကနၣ်မုာ်ဒီးယတဲသ့ဒၣ်လီၤ. အဃိန့ၣ်တမံၤဂ့ၤတမံၤဂ့ၤ ယတဲဒၣ်မ့ၢ်လီၤတိၢ်လီၤတဲာ် မ့ၢ်လီၤဖျဲးလီၤဟိ မ့ၢ်ကမူၤကမၣ်တလၢကၠီပှၤဖုဒီးဝံသးစူၤ အအိၣ်စံးဘျုးဘၣ်နသုကိးဒံနီၢ်ဂၤဒဲးလၢနသုကနၣ်တၢ်တဲဒီးဟ့ၣ်ဂံၢ်ဘါ မ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒံနီၢ်ဂၤဒဲးတက့ၢ်. ဒီးမ့ၢ်ဘၣ်ဃးလၢပှၤလၢဟ့ၣ်ဂံၢ်ဘါဝဲဖးခ့ယုၢ်ဒီး ပကတိလီၤပတီၢ်လၢမုၢ်လွံၢ်နံၤ မုၢ်ယဲၢ်နံၤဒီးမုၢ်လွံၢ်နံၤမုၢ်ယဲၢ်နံၤ မ့တမ့ၢ်ဘၣ်မုၢ်သၢနံၤမုၢ်လွံၢ်နံၤမုၢ်ယဲၢ်နံၤနၤ ဒီးပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ. စံးဘျုးစံးဖှိၣ် မ်နသုကမၤန့ၢ်အီၤကဲ ဒီးမ်ယွၤကဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးလီၤနီၤ.